တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ်သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ကဒီးမုၢ်ဂီၤဃံလၤအသီတနံၤ ဒီးတကးန့ၣ်ဘၣ်, ဒီးတနံၤကျၢၤပကလဲၤခီဖျိအီၤပှဲၤမးဒီးအဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ် တၢ်ဒ့ဆှၢနုာ်လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်ဒိၣ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤစၢၤထၢၣ်သီဖိသ့ၣ်တဖၣ်ကိးဒံနီၢ်ဂၤဒဲးမ့ၢ်ဂ့ၤ, ဃုာ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. စံးထီၣ်ပတြၢၤယွၤတက့ၢ်. စံးထီၣ်ပတြၢၤယွၤအမံၤတက့ၢ်. ယွၤအခ့အပှၤလၢအဆၢထၢၣ်လၢယွၤအဟံၣ်ပူၤ, လၢပကစၢ်အဟံၣ်အဂၢၤပူၤသ့ၣ်ဧၢ, စံးထီၣ်ပတြၢၤတၢ်တက့ၢ်. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ယွၤဂ့ၤဝဲလီၤ. သးဝံၣ်ထီၣ်အမံၤတက့ၢ်. အဂ့ၢ်ဒ်အံၤ, မုာ်ဝဲလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ. ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတနံၤညါအံၤ ပချုးန့ၢ်ကဒီးမုၢ်ဂီၤဃံလၤအသီတနံၤ, ဒီးပဂဲၤဆၢထၢၣ်ပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် ပအိၣ်ဘၣ်လၢကစၢ်သးဘိယွၤအဂၢၤပူၤ, ဒီးပရ့လိာ်မုာ်လိာ်ဘၣ်ပသးဒီးကစၢ်သးဘိယွၤလၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတနံၤကျၢၤစ့ၢ်ကီးလီၤ. ပကလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မး, မ်ကစၢ်သးဘိယွၤအမံၤဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ, ကစၢ်ဖိမုၣ်ဖိခွါလၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး ဒ်အမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဆၢရ့ဒီးနၤ, ဒီးမုၢ်လၢ်တၢ်လၢကစၢ်သးဘိယွၤအအိၣ်, ဒီးအိၣ်လၢကစၢ်သးဘိယွၤအဂၢၤပူၤအသိးန့ၣ်ပၢ်ဧၢ, ဟ့ၣ်ဘၣ်မ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ ပတၢ်ဟဲလၢကစၢ်သးဘိယွၤအခီၣ်ထံးမဲာ်ညါ မ့ၢ်အိၣ်ဝဲလၢတၢ်ဂ့ၢ်အကလုာ်ကလုာ်ခဲလၢာ်သနာ်ပူၤသနာ်က့န့ၣ်, ပကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သူၣ်ခုသးခု အလၢပှဲၤလၢဟဲလၢကစၢ်သးဘိယွၤအအိၣ်အဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးကစၢ်သးမုၣ်စီဆှံကစၢ် ကမၤတၢ်လၢပသူၣ်ကံၢ်ပသးလဲပူၤလၢပှဲၤဂီၢ်ဆိၣ်ဂ့ၤဘၣ်, ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ကစၢ်ဖိခွါ လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးစ့ၢ်ကီး, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤန့ၣ်တက့ၢ်. တၢ်ထုကဖၣ်သကွံာ်ကညး တၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ ကမ့ၢ်ဒၣ်ဝဲ တၢ်ဘၣ်ကစၢ်သးဘိယွၤသးဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ပဘၣ်စူးကါစ့ၢ်ကီး လီမ့ၣ်အူ line connection စဲးဖီကၤန့ၣ်လီၤ. ဆိၣ်ဂ့ၤဘၣ် ပ line connection ပစဲးဖီကၤ ပလီမ့ၣ်အူကိးမံၤကိးမံၤဒဲးစ့ၢ်ကီးန့ၣ်တက့ၢ်. ဒီးမုၢ်ဂီၤနၣ်ရံၣ်အံၤန့ၣ် ပတၢ်လုၢ်ကမ့ၢ်ဒၣ်ဝဲ တၢ်လုၢ်ဆိးကဲနဲမူလၢထီၣ်ဘးဆူကစၢ်သးဘိယွၤအအိၣ်အီၤ, ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ပဒိးအၢၣ်လီၤက့ၤပနီၢ်ခိပနီၢ်သး, ပနၣ်ရံၣ်ပဆၢကတီၢ်လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ပၢ်ဧၢ, ဝံသးစူၤလီၤ အိၣ်ဒီးပှၤ, ပၢၤပှၤ, ဆှၢပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါအသီန့ၣ် 317, ထါအသီန့ၣ် 317, လီၢ်ပူၤဖျဲး, လီၢ်ပူၤဖျဲး အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢတၢ်အိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးပ ပုၢ်ဒ့မုၣ်သရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ခဲအံၤပကဖးဒိကနၣ်လံာ်စီဆှံတဆၢ ဒ်ပဝဲၢ်လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သး ဃုထၢတ့ၢ်လံဝဲအသိးလီၤ. ဖျါဖဲထါစံးထီၣ်ပတြၢၤ ယုၢ် 68 အဆၢဖိ 19, ထါစံးထီၣ်ပတြၢၤ ယုၢ် 68 အဆၢဖိ 19, မ်ယွၤလၢအဝံပတၢ်ဝံတၢ်ယိး တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. မုၢ်ဂီၤနၣ်ရံၣ်အံၤ ပှၤလၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အိၣ်သးန့ၣ် မ့ၢ်ဝဲဒၣ်ပဝဲၢ်သ့စၢၣ်န့ၣ်လီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢဂ့ၤကိးဂၤဒဲးလီၤ. တၢ်ဘျုးလီၤ. ကစၢ်ယွၤဆိၣ်ဂ့ၤက့ၤ ကစၢ်ယွၤပှၤဂီၢ်မုၢ်ကိးဂၤဒဲးတက့ၢ်. ဒီးယသးဃီလံဒီး သရၣ်ဒိၣ် အဝဲပလဲၤဘါတၢ် လၢဟါခီလၢအဝဲမ့ၢ်ဝဲ ပၢ်သ့ၣ်တဖၣ်တၢ်မၤလိလံာ်စီဆှံတၢ်ဘူၣ်တၢ်ဘါအဃိသတးဒီး အဝဲတဲယဘၣ်အုၣ်ယသး ဒီးယဆိကမိၣ်ဒီး ယတၢ်အုၣ်ယသးဒီး ယဘၣ်အုၣ်ဒ်လဲၣ်, ယတၢ်လဲၤခီဖျိအံၤ ကီခဲဒိၣ်မး, ခးဒိၣ်မးလီၤ. ဘၣ်ဆၣ်နာ်က့ဒီး ဆၢဒိၣ်မးလီၤ. ယတဲသ့စ့ၢ်ကီးလီၤ. လၢယတၢ်လဲၤခီဖျိအပူၤအံၤန့ၣ်ဒီး ယသ့ၣ်ညါ ယတၢ်အိၣ်မူပူၤန့ၣ် ယဘၣ်အုၣ်ယသးဒီး ယမ့ၢ်အုၣ်ယသးဒီးထီဒီး ယဖိမုၣ်ဃီ ယမ့ၢ်တဲ တဲ ယတဲတၢ်ထီမး ဒီးယတဲတၢ်ထီ ယတဲ ဖုၣ်ယတဲတသ့ဘၣ်. ယမ့ၢ်တဲဘျီန့ၣ် လဲၤန့ၣ်ယဖးထီ အဃိသတးန့ၣ် အဝဲတဲဝဲ ယတဲကီတၢ်မ့ၢ်သ့တစဲး ဒီးဝံသးစူၤလီၤနီၤ ဒီပုၢ်ဒီဝဲၢ် တၢ်တမ့ၢ်လၢယဟဲထီၣ်ညီနုၢ်လၢတၢ်ဖီခိၣ်ဒီး ယတဲတၢ်တသ့ဘၣ်. အဃိသတးဒီး ယတၢ်အုၣ်သးဃီဒုဒီး ယအဲၣ်ဒိးအုၣ်သး စးလၢမုၢ်ဃိတနံၤ ယတၢ်ဟဲက့ၤလၢအဝဲဒၣ် ယဟဲက့ၤလၢ 9 လါန့ၣ် ဒီးယဆိကမိၣ်လၢယဟဲက့ၤ 9 လါဒီး ယဖိယလံၤဒုအိၣ်လၢလၢပှဲၤပှဲၤလီၤ. ဒီးယကဟဲက့ၤဒီးယကအိၣ်ဘှံးကီတတ့ၢ်တတီၤ မ့ၢ် 1 လါ 2 လါ 3 လါဒ်န့ၣ်စ့ၢ် ယပာ်လီၤယသးစ့ၢ်န့ၣ် ဒီးယဟဲက့ၤတုၤဂ့ၤဂ့ၤဘၣ်ဘၣ်လီၤ. ဒီးလၢယတၢ်ဟဲက့ၤအပူၤအံၤဒီး ယဟဲက့ၤဒီး ဘၣ်ဆီၣ်ဘၣ်တီၤသ့ဒိၣ်မးလီၤ. ယလဲၤဘၣ်ပသံအန့ၣ်ဂၤ corona တခါဘျီဒီး ယဆိးက့ဘျီဒီး ယမၤတကဲလၢၤ ယသးကသံလီၤ. ဒီးယဖိမုၣ်ဃီန့ၣ် ဟဲဘါတၢ်လၢဖဲဘၣ်ယၤ ယဆိကမိၣ် ဒီးယဲယအိၣ်လၢတၢ်လီၢ်ခံန့ၣ် ယမၤတကဲလၢၤဘၣ်ဘျီဒီး အိၣ်လၢယဖိမုၣ်ဖိခွါဆံးဒံးလီၤဘျီ တၢ်တကံတကးလီၤဒီး ယဂၤ ယစုယခီၣ်မၤသးဒ်လဲၣ်တသ့ၣ်ညါလၢၤဘၣ်, ဆါတကံဆါကိၢ်ကွံဘၣ်ယၤ ယအိၣ်တသ့တဘၣ်လီၤ. ယတဲအီၤ ဖိမုၣ်ဖိခွါယီၢ်ပၢ်တစဲး ပှၤမၤတကဲလၢၤဘၣ်, ပှၤအိၣ်တသ့လၢၤဘၣ်. အဝဲ ပှၤလီၢ်မ့ၢ်ဒီပုၢ်ဝဲၢ်ဒီး လၢအဒိၣ်ခံဂၤဒီးတဲ နီၢ်နီၢ်တဲယီၢ်ပၢ်ပၢ်လီၤတဲ, အဝဲ ပိာ်ခွါဃီတဲ ပိာ်မုၣ်ဃီတဲ ခွါခွါယီၢ်ပၢ်ပၢ်တဲ, တယီၢ်နီတဂၤအိၣ်ဒ်န့ၣ်လၢဆါဝံၤလီၤ ယမၤတသ့ ယအိၣ်တဘၣ်လၢၤနီၤ. ဒီးလၢ ဒ်န့ၣ်ဒီးအမိၢ်ဟဲက့ၤဘျီဒီး ယတဲအီၤမၤတသ့လၢၤဘၣ်ဘျီဒီး ယကိးတသ့လၢၤဘၣ် ယီၢ်ယၤလီၤ. ဘျီအဝဲယီၢ်ယၤ ယီၢ်ယီၢ်ယၤဒီး ယဂၤကိညၢ်ယံာ်လီၤ အန့ၣ်ဘျီကိညၢ်ထီၣ်ကီလီၤ. ဒီးယကနၣ်အ့ဒီးတၢ်ဂၤဒီးတၢ်ဃါဂၤဘၣ်ယၤဖးနးညါ, ဒီးဖဲန့ၣ် အဆၢကတီၢ်ဒီး ယနၢ်ဟူဂၤဒီး ယဖိယလံၤဆှၢဆဲးလီၤကပိတဲဝဲဒၣ်, တဲပှၤအိၣ်တ့ၢ်လီၢ်ခံတခါဒီး တဲဝဲတၢ်ဆိးက့ဂၤဖးနး တဲဝဲတသ့ၣ်ညါသူၣ်တသ့ၣ်ညါသးလၢၤဘၣ် တဲဝဲ, ဒီးတဲဘၣ်တၢ်ဆှၢဂၤလံအီၤလၢလွဲၢ်ကီၢ်တၢ်ဆါအံၤ တဲဝဲ, တဲဝဲ ဘီလၢခဲတၢ်ဆါအံၤ ဘီလၢခဲတၢ်ဆါအံၤ တဲတန့ၢ်ဘၣ် တဲဘၣ်ဆှၢလၢလွဲၢ်ကီၢ်လီၤ. ဒီးယဆိကမိၣ်ဒီးတၢ်ဂၤဒီးတၢ်ကီဒီး ယဲနာ်က့ယဂံၢ်ယဘါတအိၣ်နီတစဲးဒီး ယဘၣ်မၤဒ်လဲၣ် ယလဲၤထီၣ်ဒီးယလဲၤတကဲ ဘျီယဖိမုၣ်ဃီတဲ တချုးလၢနလဲၤထီၣ်န့ၣ် လဲၤပှ့ၤအီၣ်ဟုသးတထၢၣ်, ဘျီ ယလဲၤပှ့ၤအီၣ်ဟုသးတထၢၣ်, ဒီးဟုသးတထၢၣ်န့ၣ် ယမ့ၢ်ဟဲက့ၤန့ၣ် ကိးဘျီဒဲးန့ၣ် ယကၠိၣ်ထီၣ် ယဟဲက့ၤကၠိၣ်ထီၣ်ဟံၣ်ဖီခိၣ် ယကၠိၣ်န့ၣ်လီၤ မုၢ်ကဆူလီၤ. ဘျီယလဲၤပှ့ၤအီၣ်ဟဲက့ၤတုၤဘျီ ယဆိကမိၣ်ယသးကကၠိၣ်ထီၣ်လီၤ ယဟံးထီၣ်တဘျီ အါတန့ၢ်လၢၤဘၣ်. ယဟ့ၣ်တၢ်ခါတမ့ၢ်လီၤဘၣ် လၢညါဟံးထီၣ်န့ၢ်ကိးဘျီဒဲး ခဲဘၣ်မနုၤတန့ၢ်, ယဟံးထီၣ်သီတဘျီတန့ၢ်, သၢဘျီတဘျီတန့ၢ်, အါ တၢ်ခါဒ်တန့ၢ်လၢၤဘၣ်, ယခါဒ်ပာ်မၤနာ်က့သးတန့ၢ်လၢၤဘၣ်. ဘျီယဖိမုၣ်န့ၣ် အဟးဆူၣ်ယံၤ ယတထံၣ်အီၤဘၣ်. ဘျီဒီး ယဆိကမိၣ်အ့ဒီးတၢ်ခါဒီး ယကၠိၣ်တဂၤတန့ၢ်လၢၤဘျီ, အခဲန့ၣ်ခီန့ၣ် ဖိဒိၣ်မုၣ်နီၢ်ဆံး အဝဲဟဲအိၣ်ဒီးယၤဘျီ, ယတဲအဖိဒိၣ်မုၣ်ဧၢ ယစိာ်ဒီးဟုသးတန့ၢ်လၢၤ ဝံသးစူၤပဟဲစိာ်ခံဂၤ, စိာ်တဂၤယစိာ်တန့ၢ်လၢၤဘၣ်, လီၤဝဲဟဲလီၤပစိာ်ဃီခံဂၤလီၤပစိာ်န့ၢ်, န့ၣ်ဘျီ, ဖဲန့ၣ်အခါ ယဆိကမိၣ်ဒီးတၢ်အံၤဒ်ယကဘၣ်လဲၤတၢ်လီၤ ယတလဲၤဒီးတသ့လၢၤဝဲဒီးတၢ်ကီလံ, ဒီးယဖိ, ယလံၤကျါဒီး အန့ၣ်တဂၤဒီးတဲဝဲဆိးက့ထီၣ်တၢ်ဆါဟံၣ် လၢအဝဲတကျါဒီးတဲဝဲညၣ်ဂၢၢ်ဒီးတၢ်ကီဒီးယမၤတဘၣ်လၢၤ, ဒီးယဲဒ်နာ်က့ယသးတဖှံဒံးနီတစဲးဘၣ် ဒီးယကဘၣ်လဲၤဒ်, ဒီးဘၣ်လဲၤလီၤတလဲၤဒီးတသ့လၢၤဘျီဒ်မၤတဘၣ်လၢၤ လၢန့ၣ်ခီန့ၣ်အိၣ်ဒီး, မ်မ့ၢ်ကိညါ ကစၢ်ယွၤအဘျုးအဖှိၣ်လီၤ ယလဲၤအိၣ်ဘၣ်လၢတၢ်လီၢ်တတီၤန့ၣ်ဒီး ယရ့လိာ်မုာ်လိာ်ယသးဒီး ပှၤထံဖိကီၢ်ဖိဟံၣ်ဖိဃီဖိဆှဲန့ၣ် မ့မ့ၢ်ပှၤကညီမ့ၢ်ဂ့ၤ ကယါပဒီၣ်မ့ၢ်ဂ့ၤ ပာ်ယၤဒ်သိးဒီပုၢ်ဒီဝဲၢ်ခဲလၢာ်ကိးဂၤဒဲးလီၤ. တၢ်ကီတၢ်ခဲမ့ၢ်အိၣ်န့ၣ် အဝဲသ့ၣ်မၤစၢၤယၤခဲလၢာ်လီၤ. ဒီးယစံးဘျုးဘၣ်အဝဲသ့ၣ်တဖၣ်ဒိၣ်မးလီၤ. ဘၣ်ဆၣ်နာ်က့ဒီး အဝဲသ့ၣ်တဖၣ်ဃီန့ၣ် တၢ်ကီတၢ်ခဲအိၣ်ဒီးအီၤလီၤ. ဒီးမၤတဘၣ်စ့ၢ်ဘၣ်ဒီး ယကတဲလၢခဲကိာ်လီၤ. လၢယတၢ်လဲၤထီၣ်တဘျီန့ၣ်ဘျီ ယလဲၤတုၤဘျီဒီး ယလဲၤတုၤလၢ ယကသးကလဲၤနုာ်လၢဝ့ၢ်ပူၤဒီးတၢ်ကီတၢ်ခဲအိၣ်ဂၤတစဲးတမှဲဘျီ, သရၣ်မုၣ်ဃီန့ၣ် တဲဝဲအခဲအံၤတၢ်ကိညါထီၣ်လံဒီး သရၣ်မုၣ်လၢပလဲၤမၤတၢ်ဒီးအီၤတဂၤန့ၣ်, ဘၣ်သ့ၣ်သ့ၣ်ပှၤအါဂၤကသ့ၣ်ညါမ့ၢ် အဝဲသရၣ်မုၣ်ဆိမွ့လး, တမ့ၢ်ဒံးဘၣ် ယသးပ့ၤနီၣ်မံၤတစဲးသရၣ်မုၣ်, ယတဲထီၣ်က့ၤတဘၣ်လၢၤ, အဝဲဆဲးပိလီၤတဲဝဲ နမ့ၢ်တဟဲနာ်က့တလိၣ်ဘၣ် တဲ နလဲၤလိၤလၢမနုၤန့ၣ် နကဟဲဝဲနုာ်န့ၣ် တၢ်ကီတၢ်ခဲတစဲးဖိခဲအံၤ တၢ်ဆၢကတီၢ်တဂ့ၤဘၣ်. အဃိသတးန့ၣ် နလဲၤလၢဆိလၢကဆီဒဲတစဲး, ခဲအံၤဒုးအတၢ်အိၣ်ဝဲသ့ထီၣ်လံ. လီၤ ယလဲၤလၢကဆီဒဲလီၤ, ဒီးယလဲၤလီၤ, ဒီးပထံၣ်လိာ်ကီးပသးဒီးပဖိပလံၤဖဲန့ၣ်ကျါဒီး ပသူၣ်ခုသးခုအီၤ ယဆိကမိၣ်, ဒီးခဲမုၢ်ဆ့ၣ်ခီဒီး ပလဲၤယူကီးသ့ၣ်တစဲးတမှဲဘျီ ပလဲၤယူသ့ၣ်ခါတမုၢ်ထူၣ်လီၤ ဟဲက့ၤဘျီ အဝဲတဲ အ့ တဲသးမၤတကဲလၢၤဘၣ် ခံဂၤလၢာ်လီၤ, တဲတၢ်ညၣ်ဂၢၢ်ထီၣ်ဂာ်သးလံ. ဒီးန့ၣ်ဘျီ အိၣ်သၢဂၤလွံၢ်ဂၤ, ဘျီအဝဲ အညၣ်ဂၢၢ်ခံဂၤ, ဒီးမၤတသ့ဘၣ်ဒီး တခါအံၤဒုး တၢ်ကီတၢ်ခဲလီၤဒီး ထံၣ်နၤမဟါတဂၤ နမ့ၢ်ကၠီကလီမးဒီး ခဲအံၤဒီးနညၣ်ဂၢၢ်ထီၣ်လီၤမၤတဘၣ်, တဲဝဲတၢ်မၤထီၣ်လီၤသးခဲအံၤခဲလီၤ, လဲၤဆဲးကသံၣ်နာ်က့န့ၣ် နုာ်လီၤတနွံတနွံလီၤ ဟဲက့ၤဒီး တနွံပှဲၤထီၣ်ဒီးညၣ်ဂၢၢ်ကဒါလီၤ. အန့ၣ်ဘျီယတဲအီၤဒီးတလီၤဆီဘၣ်ဒီးလဲၤထီၣ်ကီးလီၤ ပိာ်လိာ်ထီၣ်ခံခံန့ၣ်လဲၤထီၣ်, လဲၤထီၣ်လဲၤအိၣ်ခံသီသၢသီဒီး ယဆိကမိၣ် အတၢ်ကကိညၣ်ထီၣ်, ဘျီဟဲက့ၤလီၤက့ၤလီၤ ယတဲ, အဝဲတဂၤန့ၣ် အဝဲလိၤလၢယလံၤဝဲ ကွၢ်ယမဲာ်ဒီးတဲဖုဧၢ တဲဝဲ တၢ်ခါဒုးမ့ၢ်အိၣ်ဖဲအံၤဒုး ယယံာ်ဒုးသံလီၤဖဲအံၤလီၤ တဲဝဲ က့ၤတတုၤလၢၤလၢဟံၣ်လၢဃီဘၣ်. အဃိဒီးန့ၣ်ဘျီဒုးတၢ်ကီတၢ်ခဲလီၤ မၤတဘၣ်လၢၤ တဲသးဘၣ်က့ၤလီၤ. အ့ဒီးတၢ်ခါဒီးနအိၣ်ဖဲအံၤဒီး နသံဂၤဖဲအံၤဒီး တၢ်ကီတၢ်ခဲဒီး လၢခီတၢ်ကီတၢ်ခဲအိၣ်လံကလုာ်ကလုာ်လံဒီး လၢအဝဲတဂၤဒီးအိၣ်လၢတၢ်ဆါဟံၣ်ဒီး ပဘၣ်ကီဘၣ်ခဲလံဒီး တၢ်လၢာ်တၢ်စ့ဖးဒိၣ်လံဒီး နသံဂၤဖဲအံၤဘျီဒုး ပမၤက့ၤတသ့လၢၤဘျီ ယတဲအီၤဒီးမၤတသ့လၢၤဘၣ် သုမ့ၢ်က့ၤဒီး က့ၤလီၤဒီးက့ၤကူပယၤသုသးလၢန့ၣ် ဒီးတနီၤနီၤဃီဒီးတဲဝဲ သးကူညီနုၢ်သးသးလၢန့ၣ်မ့ၢ် သးတူညီနုၢ်လၢယိၤကသံၣ်ဟါမနုၤဂၤဒီး ယတသ့ၣ်ညါကီးဘၣ်ဘျီ ယတဲအီၤဒီးနမ့ၢ်က့ၤဒီးက့ၤလီၤ ဘျီက့ၤကခံဂၤ, ခံဂၤဘျီပအိၣ်တ့ၢ်ကီး သၢဂၤဘျီဒီး အဝဲတဂၤဃီန့ၣ်ဒီး တစံးလီၤဒံးတၢ်ဆါဟံၣ်ဘၣ် အိၣ်ဒံး, ဒီးနုာ်လီၤယလဲၤထီၣ်ဒီး ယလဲၤတသ့လၢၤက့ၤဘၣ်တၢ်, ပှၤကညီတအိၣ်လၢၤ တၢ်အိၣ်ခံဂၤဃီန့ၣ် အဝဲတဂၤဃီန့ၣ် ပှၤသီဖိဂၤဒီး အဃိသတးဒီးကဲထီၣ်တၢ်ကီတၢ်ခဲလီၤဒီး ယမၤတဘၣ်ကီးဘၣ်ဘျီ အိၣ်တတီၤ ကဘၣ် တနွံဃၣ်ဃၣ်ညါ ဘျီဒီး အဝဲဟဲက့ၤစံၣ်လီၤတၢ်ဆါဟံၣ်, စံၣ်လီၤဘျီဒီး တဲဝဲဘၣ်လဲၤဒုးနဲၣ်ကသး အဝဲ တလါတဘျီ တလါတဘျီ, အန့ၣ်ဘျီပလဲၤဘျီဒီး ကသံၣ်သရၣ်တဲဝဲအဝဲဒၣ်န့ၣ် မ့ၢ်ပှၤသးစၢ်လီၤဒီး ခဲအံၤဒ် ခီဖျိလၢအကလံၤညိးအဃိသတးန့ၣ် အဝဲညိးဘျီန့ၣ် တၢ်ကဲထီၣ်န့ၢ်အီၤဒ်အံၤဒ်အံၤလီၤ. ဘၣ်ဆၣ်နာ်က့ အဝဲဒၣ်တၢ်ကိညၢ်ထီၣ်လံ, ဒီးတၢ်ကဘျါလီၤမး ဒီးပှၤသးစၢ်ဆိဒီး အတၢ်ကိညၢ်မးတစဲး, ကိညၢ်ထီၣ်ဒ်, အဃိသတးဒီး ပဘၣ်လဲၤဒုးနဲၣ်က့ၤကီ တလါတဘျီ တလါတဘျီဒီး ပလဲၤဒီး ပလဲၤငါကါဃါဒီးတၢ်ဃါ, သ့ၣ်ခိၣ်န့ၣ် ပမ့ၢ်လဲၤတဘျီဒီး ဟ့ၣ်လီၤပှၤယဲၢ်ကလီၢ်ဒီး ပလဲၤဒီး ပကါသမါမနုၤဒီး တၢ်လၢာ်လီၤ, တဘျီဂီၢ်တဘျီဂီၢ်, ဒီးမၤတဘၣ်ဒီး ပမၤဒ်န့ၣ်ဘျီ ပလဲၤစၢၤတဘျီခံဘျီ, လၢအကတၢၢ်တဘျီဃီန့ၣ် ကဘၣ်လဲၤဘျီဒ် တၢ်ဒုးတၢ်ယၤ က့ၤအါထီၣ်ကဒါဂၤလၢဝ့ၢ်ဘျီဒီး ပလဲၤတသ့လၢၤဘျီဒီး အဝဲနာ်က့ က့ၤထီၣ်ကဒါဝဲလၢအတၢ်အိၣ်တၢ်ဆိးလီၤလၢကစၢၢ်ခိၣ်လီၤ. ဒီးပတၢ်လဲၤခီဖျိန့ၣ်ဒ်ဒီး ကီကီခဲခဲ ဒိၣ်မးလီၤ. ဘၣ်ဆၣ်နာ်က့ဒီး ကစၢ်ယွၤအဘျုးအဖှိၣ်လီၤ. ဒီးဖဲန့ၣ်ဒီးအဝဲဖဲ တၢ်ကီတၢ်ခဲဒ်န့ၣ်ဆၢကတီၢ်ဘျီဒီး ကဆီတဒုဒီး အချၢဃံဝ့ထီၣ်ဂၤဒီး ဝ့ထီၣ်ဘျီဒီး မၤတဘၣ်လၢၤဘၣ်. ဃ့န့ၢ်အီၤဒီး ကူန့ၢ်အီၤတဘျါလၢၤနီတဘျီဘၣ် ဘျီကၠိအီၤဒီကိၢ် ဒီကိၢ်ညါတဘျါဘၣ်. ဘျီဒီး တၢ်စူၤလီၤဘျီဆိကမိၣ် ပှၤတဲဝဲ တၢ်မၤအိၣ်တစဲးတမှဲ ဒီးပကလဲၤမၤလီၤ. လဲၤဒ်မ့ၢ်လံ, အဘျါထီၣ်ဒ်ဘျါထီၣ်ကလံနာ်က့ အတၢ်ညိဒ်တစဲးဖိ. ဘျီပလဲၤဃာ်လၢကျဲဘျီဒီး ညိထီၣ်ဃာ်ဖးဒိၣ်န့ၣ်ဘျီ ဒိနီၢ်ဃာ်လီၤဘျီ မၤတဘၣ်လၢၤဘၣ်ပာ်တ့ၢ်ဂၤန့ၣ်, ဘျီကိးညါဒ်ယဖိမုၣ်ဟီန့ၣ် အပၢ်ဟ့ၣ်ကီး အဖိတဒုဒီး အဝဲမၢဒံးကီးတၢ်ဒ်န့ၣ် ပမၢကီးဒီးတၢ်တ့ၢ်ဃာ်အိၣ်လီၤ တစဲးဂၤကီလီၤ. ဘျီဒီး ယုၢ်ဝဲန့ၣ်ကီးတၢ် 10 လီၤ. တၢ် 10 ဘျီဒီး ဖဲန့ၣ်အခါ တၢ်ဒုးတၢ်ယၤကဲထီၣ်ဂၤဒီး တၢ်ဒုးတၢ်ယၤကဲထီၣ်လၢတၢ်လီၢ်ကဝီၤဖဲန့ၣ်ဘျီဒီး တတီၤတတီၤတတီၤဘျီဒီး ပမၤတၢ်တသ့လၢၤ တၢ်မၤတအိၣ်လၢၤဘၣ်န့ၣ်ဘျီ, ဘျီဒီးပှၤဘၣ်ကီဘၣ်ခဲဖိဟဲစံၣ်ထီၣ်အိၣ်လၢပအိၣ်န့ၣ် ဒီဒူၣ်ဒီထၢလီၤ. မၤတသ့ဘၣ်န့ၣ်ဘျီဒီး အိၣ်တကိး အဝဲသ့ၣ်အိၣ်လၢပဖီလာ်ဝဲပအိၣ်တၢ်ဖီခိၣ်ဘျီဒီး အဝဲ ပတဲအီၤဒီးတၢ်ဘျီဒီးတၢ်ကီလံ, ဘျီဒီးပကဘၣ်လဲၤဃုအီၣ်တၢ်အီၣ်တၢ်အီဖဲလဲၣ်, ဃုတဘၣ်လၢၤဘၣ်. တၢ် နကက့ၤပှ့ၤအီၣ်တၢ် နပှ့ၤအီၣ်နစ့တအိၣ်, စ့မ့ၢ်အိၣ်လၢ နကပှ့ၤအီၣ်တၢ် ပှၤဆါအီၣ်တၢ်တအိၣ်လၢၤ တၢ်လီၢ်နီတတီၤလၢၤ မၤတဘၣ်လၢၤဘၣ်, တၢ်ကီတၢ်ခဲဖးဒိၣ်လံလီၤ. ဘၣ်ဆၣ်နာ်က့အဝဲသ့ၣ် န့ၣ်သူၣ်အိၣ်သးအိၣ်ပှၤလီၤ တဲဝဲ တလီၤဆီဘၣ် ဟဲထုးအီၣ်တၢ်အီၣ်ဒီးပှၤလီၤတဲ, ဟဲအီၣ်ဒီးပှၤလီၤတဲ, ဒီးဒ်သိးပအီၣ်အသိးဒီး သုကအီၣ်ဘၣ်က့ၤလီၤ. ပလဲၤထုးအီၣ်တၢ်အီၣ်လၢအဝဲသ့ၣ်အိၣ်လီၤ. ပလဲၤထုးအီၣ် ယံာ်ထီၣ်ယံာ်ထီၣ်ဘျီဒီး မၤသးတၢ်ကီတၢ်ခဲခီန့ၣ် အိၣ်ဒံးလီၤဒီး တၢ်လီၢ်ဃီန့ၣ် အဝဲ လၢအဝဲသ့ၣ်လဲၤမၤဝဲဃီန့ၣ် တၢ်လီၢ်ဃီန့ၣ် လွံၢ်တီၤယဲၢ်တီၤဃီန့ၣ် အတၢ်လီၢ်ဝံၤလံ. တၢ်လီၢ်ဝံၤလံ အိၣ်တ့ၢ်လၢအဘူးလၢပအိၣ်ဖဲန့ၣ်တကတီၢ်ဘျီန့ၣ် အဝဲသ့ၣ်ဃီန့ၣ် အဝဲမၤန့ၢ်ကဒီးဝဲ အန့ၣ် အဒုၣ်အဒါ အကျိဖးဒိၣ်တဂၤဒီး ဟဲက့ၤဆီလီၤလၢအဘူးလၢပအိၣ်ဖဲန့ၣ်ဘျီ ခးကၠိဂၤန့ၣ်ဘျီန့ၣ် ယီၤခးဒီး ဟဲသးကတုၤလၢပအိၣ်လီၤ. တၢ်ဂၤတၢ်ကီတၢ်ခဲန့ၣ် တၢ်ဂၤမ့ၢ်ကဘၣ်ပှၤကညီ ကဘၣ်ကဆီဂၤဒ်တသ့ၣ်ညါဘၣ်ဒီး တၢ်အံၤဘၣ်မၤဒ်လဲၣ်ဒီး လၢအဂၤဒီးလဲၤတဘၣ်. နာ်က့ဒီးတၢ်တခါန့ၣ်ဒီး ခးခးဝဲတနံၤခံနံၤ မ့ၢ်တၢ်တခါယတမၤနီၣ်လၢၤဘၣ် ပှ့ၤနံၤပှ့ၤသီလၢၤဘျီဒီး တၢ်တခါန့ၣ်ဟးထီၣ်ဝံၤလိၤလီၤ. အဝဲတအိၣ်လၢၤဝဲလၢတၢ်လီၢ်တတီၤန့ၣ် ဟးထီၣ်ဝံၤလီၤ. ဖဲန့ၣ်အဆၢကတီၢ်လီၤဒီး ပဘၣ်အိၣ် ကီကီခဲခဲ ဒီးဖိလံၤဆှၢနာ်က့ဒီး လၢတၢ်ကီတၢ်ခဲဆၢကတီၢ်န့ၣ် ဝဲက့ၤဂုာ်ဘၣ်ပှၤကၤလီၤ မၤတဘၣ်လၢၤဘၣ် တဲ တဲတၢ်ဖံးတၢ်မၤတအိၣ်ဘၣ် ပအိၣ်နာ်က့ ပမၤအီၣ်တၢ်တသ့ဘၣ် ပတမၤအီၣ်ဘၣ်တၢ်ဘၣ် ပဘၣ်က့ၤလီၤ. ဒီးယတဲဒီးတၢ်ကီတၢ်ခဲတၢ်ခါ ဂ့ၤသုကွၢ်ဆွဲစၢၤဒံးကီပှၤမး တၢ်သုတကွၢ်ဆွဲပှၤဝဲ မ့ၢ်ဘၣ်ဃ့ၢ်ထီၣ်ဟးလီၤဒီးတညီလၢၤလၢၤ ဒီးတၢ်ခါတၢ်ဃ့ၢ်ထီၣ်ဟးလီၤနာ်က့တညီလၢၤဘၣ်မး ပလဲၤအိၣ်တၢ်တခါန့ၣ်ဘျီဘၣ်က့ၤလၢ ယိၤကီၢ်ဆၢ နကက့ၤဝဲနုာ်က့ၤလၢန့ၣ်ပၤဒီးတညီ လဲၤလၢယိၤကီၢ်ပၤဒီးတညီလဲၣ်. ဘျီန့ၣ် ကဲထီၣ်တၢ်ကီတၢ်ခဲလီၤ. အဝဲသ့ၣ် က့ၤထီၣ်ကဒါဂၤဖဲန့ၣ် ခံဂၤသၢဂၤဖဲန့ၣ် ဒီးမၤတဘၣ်လၢၤန့ၣ်ဘျီ ယအိၣ်တ့ၢ် ကဆီခံဒုဒီးပှၤခံဂၤလီၤန့ၣ်လီၤ. ဘျီဒီး အိၣ်ဒံးဒီး ယယီၤဖးကဆီဆၢခဲန့ၣ်ဂၤ အိၣ်ဒံး အိၣ်တကိးဒံးခဲလၢာ်လီၤ. န့ၣ်ဘျီ ယအိၣ်တကိးအိၣ်ဖဲန့ၣ်ဘျီဒီး ယကနၣ်ဒီး တၢ်ကီတၢ်ခဲလီၤ တၢ်အံၤမ့ၢ်မၤဒ်လဲၣ်. ဒီးကဘီယူၤဆှၢဒီးဟဲမုၢ်ဆါဆါမုၢ်နၤနၤ မုၢ်ဆါဆါမုၢ်နၤနၤ, ဒီးတၢ်ခါဟဲအါနံၣ်အါသီအါနံၣ်အါသီဘျီဒီး ယကနၣ် အဟ့ဒီး တၢ်ခါဂၤ ယတပျံၤလၢၤဘၣ် ဂၤယသးပှ့ၤထီၣ်ဂီၢ် ယဆိကမိၣ်တၢ်တခါ ယမၤလီၤတ့ၢ်မ့ၢ်သ့ ယကမၤလီၤတ့ၢ်ခဲလၢာ်ဂီၢ်, ယဆိကမိၣ်န့ၣ် ယဲယသးန့ၣ်အါတက့ၢ်အမၤသးဒ်န့ၣ်စ့ၢ်, ယသးန့ၣ်အဝဲ အတဝံသးစူၤတၢ်ဘၣ် မ့ၢ်အဝဲအဲၣ်ဒိးမၤဆၢတၢ်ဒ်န့ၣ်စ့ၢ်, ယဲယသးန့ၣ်အါတက့ၢ်လၢဒ်န့ၣ်လီၤ. လၢ ယညါစၢ်လံၤလံၤလီၤဒ်န့ၣ်လီၤ. အဃိသတးန့ၣ် တဘျီတဘျီယဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲန့ၣ် ယကဘၣ်ဝံသးစူၤတၢ်န့ၣ် အမဲာ်ညါန့ၣ် ယသးမ့ၢ်တထီလၢၤဒ်န့ၣ်ဘျီန့ၣ် ယအဲၣ်ဒိးပှ့ၤယီၤတၢ်ဒ်န့ၣ်စ့ၢ်, ယဲယတၢ်အိၣ်မူန့ၣ် ယတၢ်လဲၤသးခီဖျိသးဒ်န့ၣ် တၢ်ကီတၢ်ခဲဘၣ်ယၤ တဘျီတဘျီယဆိကမိၣ်က့ၤဒီး တၢ်လၢအတကြၢးမၤန့ၣ် ပမၤဘၣ်အိၣ် ပမၤကမၣ်ဘၣ်အိၣ်န့ၣ် ခီဖျိလၢပတၢ်ဝံသးစူၤတအိၣ်ဘၣ်. ဖဲပဘၣ်ဝံသးစူၤတၢ်ဆၢကတီၢ်ဃီန့ၣ် ပသးဃီန့ၣ် အဝဲ အ့န့ အဃိသတးန့ၣ် ဒီးပလဲၤခီဖျိဘၣ်ကီကီခဲခဲလီၤ. ဖဲန့ၣ်ဆၢကတီၢ်ဘျီဒီး တုၤလၢအဝဲသ့ၣ်နာ်က့ တၢ်ကီတၢ်ခဲအိၣ်ဘျီန့ၣ် တဒုးအီၣ်လၢပှၤတၢ်အီၣ်စ့ၢ်ကီးဘၣ်. ဟ့ၣ်အီၣ်ပှၤတအိၣ်လၢၤဘၣ်. ဘျီမၤတ့ၢ်ပမၤကဒံကဒါလီၤ ပလဲၤဃုအီၣ်ဘၣ်ကီတထၢၣ်ဘျဲၣ် လၢ သကိးဖိအကျါဘျီ ကျဲကဒံကျဲကဒါဒီး အဝဲသ့ၣ် လၢပှၤစံၣ် ပှၤဃ့ၢ်ဖျိး ပှၤစံၣ်တမှံၤဆှၢန့ၣ်အကျါဘျီ အဝဲဒုးအီၣ်ပှၤပတၢ်န့ၢ်ကီးတထၢၣ်ဘျဲၣ်လီၤ. အန့ၣ်ဘျီပတၢ်တန့ၢ်လၢၤဘၣ် တန့ၢ်လၢၤဘျီ ကနၣ် တၢ်ဟ့ၣ်ဒုးအိၣ်ဖံးခါဒုးတညီလၢၤဘၣ်. ပကဘၣ်ဃုတၢ်လီၢ်တတီၤတီၤလီၤ မ့ၢ်တဃုဒုး အိၣ်ဖံးခါဒုးတသ့လၢၤဘၣ်. နစ့ဒီးတအိၣ်က့ၤဘၣ် စ့မ့ၢ်အိၣ်နာ်က့ဒီး နပှ့ၤအီၣ်တၢ်ပှၤဆါတအိၣ်ဘၣ်. အဃိသတးဒီးကဲထီၣ်တၢ်ကီတၢ်ခဲဘျီဒီး ယလဲၤသံကွၢ်ပှၤဘၣ်မူဘၣ်ဒါ ယတဲအီၤယကက့ၤလီၤ. ယကက့ၤကီးလၢ အဝဲ မုၢ်ဖးခံတကပၤ ယကက့ၤအိၣ်လၢန့ၣ်လီၤ တဲဝဲ. နကက့ၤအိၣ်လၢန့ၣ်န့ၣ် နတၢ်ညီက့ၤဧါ နက့ၤကျဲသ့ဧါ ယတဲ ယက့ၤသ့လီၤ ယက့ၤညီမး ယတဲ တၢ်လီၢ်ဖံးခါဒုး တၢ်ကီတၢ်ခဲဒုးအိၣ်တၢ်ပာ်တ့တတီၤဂ့ၤလီၤမး အဂၤဒုးခဲအံၤဒုး နလဲၤက့ၤသ့လီၤမး. အဝဲတဲဝဲ တညီဘၣ် နလဲၤမ့ၢ်မ့ၢ်တၢ်မၤသးဒ်န့ၣ်န့ၣ် ယတဲအီၤ ဒီးတညီဒီး နဂၤတသ့လၢၤဘျီ အဝဲ အလီၢ်ခံကတၢၢ်ဘျီဒီး အဝဲတဲဝဲ ဒီးနက့ၤသ့လီၤ တဲဝဲ တဘၣ်တၢ်နီတမံၤဘၣ် နက့ၤဃီတဲဝဲ. အဝဲနာ်က့ကဆိကမိၣ်ဝဲဒီး နာ်က့ လၢအကမၤစၢၤပှၤအဂီၢ်ဃီန့ၣ် အတၢ်တညီဘၣ်ယၤ ဖဲန့ၣ်အခါန့ၣ် မၤသးတၢ်ဆၢထီၣ်တဲာ်တစဲး. အဃိသတးန့ၣ် န့ၣ်ဘျီဒီး အဝဲဟ့ၣ်ပှၤတၢ်ပျဲလီၤ ပဟဲက့ၤ ဒီးပဟဲက့ၤဃီတုၤလၢပှၤသဝီဖဲလၢမုၢ်ဖးခံလီၤန့ၣ် ပှၤတအိၣ်လၢၤနီတဂၤဘၣ် သဝီဒီဖျၢၣ်န့ၣ် တထံၣ်ပှၤနီတဂၤဘၣ် အိၣ်တ့ၢ်ပှၤကဆီဖိတဂၤ ပှၤဆီဖိဂၤန့ၣ် အိၣ်ကဆီတဒုဒီးပှၤတဂၤက့ၤလီၤ အိၣ်လၢပှၤဒၢးန့ၣ်. န့ၣ်ဘျီယဲယဟဲက့ၤအိၣ်နာ်က့န့ၣ် ယအိၣ်လၢပှၤဒၢးက့ၤလီၤ. ယပာ်လၢယမ့ၢ်အိၣ်လၢတၢ်လီၢ်ဂၤန့ၣ် ကဆီကဟဲက့ၤမၤဟးဂီၤဝဲဒီးပှၤတၢ်သူၣ်တၢ်ဖျး အဝဲတကွံထိၣ်တၢ်ထိၣ်တဆှဲန့ၣ် ကဆီမ့ၢ်ဟဲက့ၤနုာ်လီၤသဝီပူၤန့ၣ် ကမၤဟးဂီၤဝဲ. အဃိသတးယအိၣ်လၢသဝီခိၣ်ထိး ကဆီမ့ၢ်ဟဲက့ၤလီၤန့ၣ် ကတိဆိယၤ ယကထံၣ်ဆိ. အဃိသတးန့ၣ် ယအိၣ်ဖဲန့ၣ်လီၤ. ယအိၣ်ဘျီဒီး အဝဲသ့ၣ်ဃီန့ၣ် သ့ၣ်ညါပာ်စၢၤပှၤလၢမဲာ်ညါလံအဃိ ပဟဲက့ၤအိၣ်နာ်က့ တကဲအိၣ်တၢ်ကီတၢ်ခဲတၢ်နီတမံၤဘၣ်. ဘျီန့ၣ် အဝဲဒၣ် သူၣ်ခုသးခုစၢၤတၢ် ပဟဲက့ၤအိၣ်ဒီး ပမၤပျီန့ၢ်ကီးဒုးခီၣ်ထံးတစဲးန့ၣ်မ့ၢ်ဘျီဒီး အဝဲတဲဝဲလၢပဟဲက့ၤအိၣ်ဒီးသးဒၢးပူၤ ကဆှီဒံးကီးတစဲး ဒီးဟံၣ်ခီၣ်ထံးနာ်က့ပျီဒံးကီးတစဲး ပမ့ၢ်တအိၣ်န့ၣ် သးက့ၤလၢမဲာ်ညါန့ၣ် တၢ်ခဲရး. အဃိသတးဘျီဒီး ပအိၣ်ဖဲန့ၣ်ဘျီဒီး ပအီၣ်ဘၣ်အီဘၣ်လီၤ ဂ့ၤဂ့ၤဘၣ်ဘၣ်လီၤ. နာ်က့ဒီးပှၤအိၣ်လၢ ဖဲလၢကစၢၢ်ခိၣ်တကျါဃီဒီး နၢ်ဟူဝဲလၢပကစီၤလၢ ပတအီၣ်ဘၣ်အီဘၣ်လၢၤ. အနီၢ်နီၢ်န့ၣ် ကစၢ်ယွၤအဘျုးအဖှိၣ်လီၤ. ပဟဲက့ၤအိၣ်ဖဲန့ၣ်ဘျီန့ၣ် ပအီၣ်ဘၣ်အီဘၣ်နီၢ်နီၢ်န့ၣ် ယအီၣ်ဘၣ်အီဘၣ်ဂ့ၤဒိၣ်န့ၢ်အဝဲသ့ၣ်ဃီ တၢ် ပဝဲဒၣ်ပအိၣ်ဒီးအစှၤဂၤလီၤ အဝဲသ့ၣ်ဃီအါဂၤဘျီသ့ၣ်ညါပှၤဘျီဒီး မ့ၢ်ထံၣ်ပှၤလီၤတဲဝဲ က့ၤစိာ်အီၤတၢ်ဝဲန့ၣ် က့ၤစိာ်အီၤတၢ်န့ၣ် ညၣ်ဒၢအမ့ၢ်ပဲအမ့ၢ်မနုၤအဟုသးတဲဝဲ က့ၤစိာ်အီၤတဲဝဲ က့ၤစိာ်အီၤမ့ၢ်စိာ်အီၤမ့ၢ်န့ၣ်န့ၣ် က့ၤစိာ်အီၤဃီတဲ အီၤဃီတဲ အိၣ်လီၤ ပတၢ်အိၣ်ပီၣ်လီၤတဲဝဲ ပအီၣ်မးတလၢာ်ဘၣ်တဲယၤန့ၣ် နဘျီအဟ့ၣ်အီၣ်ပှၤဒီဆီလီၤ ပအီၣ်ဘၣ်အီဘၣ်လီၤ ဒီပုၢ်ဒီဝဲၢ်လၢပှၤဃီဒီး နၢ်ဟူဝဲဒၣ်လၢပတအီၣ်ဘၣ်လၢၤမံၤဘၣ်. မ့ၢ်ဒုးအီၣ်ဘၣ် ပသရၣ်မုၣ်လၢပာ်တ့အသရၣ်မုၣ်နာ်က့ မ့ၢ်ထံၣ်ပှၤန့ၣ် တဲပှၤဒီဆီလီၤ ဟဲတီအီၣ်ဟုသး ဟဲတီအီၣ်ဟုသး လၢအထၢၣ်ထၢၣ်လီၤ မ်ဖဲပအိၣ်ဖဲအဘူးဖဲန့ၣ်န့ၣ်ဒီး ပှၤဒုးအီၣ်ပှၤဒီး ပတလိၣ်တီအီၣ်ယဲ တလဲၤတၢ်ယတဲအီၤမ့ၢ်သရၣ်မုၣ်လီၢ်ခံ ယကဟဲတီအီၣ်မး ခဲအံၤတလိၣ်ဒံးဘၣ်. ဒီးဂ့ၤဂ့ၤဘျီဒီး ပအိၣ်ကီတနံၤတနံၤလီၤဒီး ယတလဲၤတီအီၣ်ဘၣ်စ့ၢ် တၢ်အီၣ်တၢ်အီန့ၣ် ယအီၣ်ဘၣ်လၢလၢပှဲၤပှဲၤဒီး အီၣ်ဘၣ်အါဒိၣ်နီၤ ယကစၢ်အိၣ်လၢကဆီဒဲး ယကစၢ်ပှ့ၤအီၣ်ပှ့ၤအီ ယပှ့ၤအီၣ်ထဲန့ၣ်မးတနံၤ. အဃိသတးန့ၣ် ခီဖျိလၢ ဒီပုၢ်ဒီဝဲၢ်လၢတၢ်လီၢ်တတီၤန့ၣ် ပလဲၤအိၣ်ဃီန့ၣ် အိၣ်ဃီ 7 နံၣ် 8 နံၣ် ဘျီဒီး အါဂၤထံၣ်ဘၣ်ပှၤဒီး ပမ့ၢ်တဲလၢတၢ်ကတိၤလၢာ်န့ၣ် ဘၣ်ပှၤကိးဂၤအဃိသတးဒီး ပတၢ်ကီတၢ်ခဲတအိၣ်တၢ်နီတမံၤဘၣ်. တၢ်ကီတၢ်ခဲမ့ၢ်အိၣ် ပဟုစ့တအိၣ်နီတဘးလၢပကဘၣ်ပှ့ၤအီၣ်တၢ် ဘၣ်ဆၣ်နာ်က့ ခီဖျိလၢကစၢ်ယွၤအဘျုးအဖှိၣ်တၢ်ကတဲာ်ကတီၤန့ၣ် အဝဲ တၢ်အီၣ်တၢ်အီန့ၣ် ပအီၣ်ဘၣ်လၢလၢပှဲၤပှဲၤ, ပအီၣ်ဘၣ်ဂ့ၤဂ့ၤဘၣ်ဘၣ်လီၤ. ဒီးပမ့ၢ်ကွၢ်က့ၤန့ၣ် အဝဲသ့ၣ်တနီၤနီၤန့ၣ် လၢပှၤဟ့ၣ်လီၤန့ၣ် အတၢ်မၤသးလၢတဂ့ၤအိၣ်တနီၤ, မ့မ့ၢ်ဝဲန့ၣ် ပမံၤဟီန့ၣ်တအိၣ်လၢအဝဲသ့ၣ်အကျါဘၣ်. ဘၣ်ဆၣ်နာ်က့ ခီဖျိလၢအဝဲတၢ်သးအိၣ်ဘၣ်န့ၣ် ပအီၣ်ဘၣ်အီဘၣ်လၢလၢပှဲၤပှဲၤ, အီၣ်ဘၣ်အါဒိၣ်န့ၢ်ဒံးအဝဲသ့ၣ်န့ၣ် တဲသ့လီၤနီၤ. ညၣ်ဒၢတဘျီဘျီ အဝဲသ့ၣ်အတၢ်လီၤတဲာ်တူၢ်အိၣ်, အဝဲပတၢ်တလီၤတဲာ်တူၢ်ဘၣ်, ပအီၣ်ဘၣ်ဒီးအီၣ်ဘၣ်ဃီလီၤ. အဃိသတးန့ၣ်ဒီး ယစံးဘျုးက့ၤကစၢ်ယွၤအဘျုးအဖှိၣ် လၢကစၢ်ယွၤမၤတၢ်လီၤလး, ဒီးဒီပုၢ်ဒီဝဲၢ်လၢမုၢ်ဖးခံတတီၤဒီး ပမ့ၢ်ကွၢ်က့ၤခီန့ၣ် လၢမိၢ်ပၢ်ဖံဖုအစိၤလၢတဲဝဲ စၢၤတမျးအစိၤခါန့ၣ် အဝဲပှၤကညီလၢပအိၣ်တပၤန့ၣ် လဲၤစံၣ်ကီးန့ၣ် လဲၤအိၣ်တ့ၢ်ဖဲန့ၣ်ဘျီန့ၣ် အဝဲတဲဝဲသးဒီဘူးဒီတံၢ်ဒီးပှၤလၢပအိၣ်တကပၤ, နာ်က့ဒီးပမ့ၢ်တဲန့ၣ် အန့ၣ်ဂၤ အဘူးအတၢၢ်ဖဲဒုး ပှၤသ့ၣ်ညါကအိၣ် အဝဲၢ်ဂ့ၤလၢထူဘၣ်ဒီး အဝဲအပုၢ်ဝဲၢ်အဃိန့ၣ် လၢမဲာ်ညါန့ၣ် လဲၤအကိးဝဲတဘျီတဘျီ, အဝဲလဲၤဟးကိးဝဲဒီဆီလီၤ. အဃိသတးဒီး ပတၢ်လဲၤခီဖျိန့ၣ် ကီကီခဲခဲဘၣ်ဆၣ်နာ်က့ဒီး ပဘၣ်ဘျုးဘၣ်ဆိၣ်ဂ့ၤလီၤ. နာ်က့ဒီးလၢ တခါလၢအဝဲယဆိကမိၣ်န့ၣ် ယၤန့ၣ် ယအိၣ်န့ၣ် ယအိၣ်သ့လံ, ယအီၣ်ဘၣ်အီဘၣ်, ယဘၣ်ဘျုးဘၣ်ဆိၣ်ဂ့ၤ, ယတၢ်ကိၢ်တၢ်ဂီၤတအိၣ်ဘၣ်. ဘၣ်ဆၣ်နာ်က့ ယဖိမုၣ်ဖိခွါ ယမါလၢအိၣ်လၢတၢ်လီၢ်ခံဆှၢန့ၣ် မ့ၢ်အီၣ်ဒ်လဲၣ်အီဒ်လဲၣ် ဒ်ယတသ့ၣ်ညါလၢၤဘၣ်, ဒီးယတဖံးအီၣ်မၤအီၣ်ဘၣ်လၢတၢ်လီၤ ယတၢ်ဖံးတၢ်မၤတအိၣ်လၢၤလီၤဒီး ကဲထီၣ်တၢ်ကီတၢ်ခဲဒီး ယမၤတသ့လၢၤဘၣ်. ဘၣ်ဆၣ်နာ်က့ဒီး ယမ့ၢ်ဆဲးအီၤဖိတဘျီတဘျီဒီး တဲဝဲ သးအီၣ်ဘၣ်အီဘၣ်ဂ့ၤဂ့ၤဘၣ်ဘၣ်ကလီၤ, ပှၤကွၢ်ထွဲသးခံအိၣ်ကလီၤ. သးဝဲနာ်က့သးအီၣ်ဘၣ်ကိးမုၢ်နံၤဒဲးကလီၤဒီး စံးဘျုးကစၢ်ယွၤလၢအဝဲကစၢ်ယွၤဆိၣ်ဂ့ၤ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ်နာ်က့ဒီး ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ပတလီၤဒိဘၣ်ဘၣ်, ပတကီဝံၤကီစ့ဘၣ်ဘၣ်, ပအီၣ်ဘၣ်အီဘၣ်လၢလၢပှဲၤပှဲၤအဃိသတး ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးလၢယတၢ်အိၣ်ဖဲန့ၣ်ခီဒီး အိၣ်နံၣ်လါအါထီၣ်ဘျီဒီး အိၣ်ဒီးကဲထီၣ်တၢ်ကီတၢ်ခဲ တၢ်ကၢၣ်တၢ်ကျူထီၣ်ပသးလီၤဒီး တၢ်တခါဒ်တညီလၢၤဘၣ်. ဘၣ်မၤဒ်လဲၣ်, ကလဲၤထီၣ်လၢတၢ်ဖီခိၣ်ဒီးတညီလၢၤ, ဘၣ်လဲၤက့ၤကီကီခဲခဲ, ဒီးဖဲပှၤလဲၤအါဂၤအခါဒီး ပတလဲၤဒီး ခီဖျိလၢပကဆီအပျိၢ်ဆါဒီး ပတလဲၤတသ့, ပအိၣ်တ့ၢ်အဃိသတးဒီးခဲအံၤဘျီ ပကလဲၤက့ၤလၢစှၤဂၤ, ဒီးကဆီတဒုဒီး ကဲထီၣ်တၢ်ကီတၢ်ခဲဘျီ, ယဆိကမိၣ်လဲၤတသ့လၢၤဘၣ်. ဘၣ်ဆၣ်နာ်က့ တၢ်ကီတၢ်ခဲအိၣ်နာ်က့ဒီး ခီဖျိလၢကစၢ်ယွၤအဘျုးအဖှိၣ် အဲၣ်ဒိးဟဲက့ၤဃီၤဂာ်ဒိၣ်လၢ ပှၤကညီကီၢ်တကပၤ, တလီၤဆီဘၣ်, မ့ၢ်က့ၤလၢန့ၣ်ဘၣ်ဒီး အိၣ်ဒံးကီးလၢပုၢ်ဝဲၢ်အိၣ်ဒံးကီး, ဒီး ကအီၣ်ဘၣ်အီဘၣ်လီၤ, မ့မ့ၢ်ကစၢ်ဂီၢ်ဒ်သ့ၣ်ညါဘၣ်စၢၤဒီးအီၣ်ဘၣ်အီဘၣ်လီၤ. ကဟဲက့ၤဃီၤဃီန့ၣ် ဖဲန့ၣ်အခါန့ၣ် ဖဲလၢထံထၣ်ဃီန့ၣ် မၤသးတၢ်ဆူးတၢ်ဆဲးအိၣ်လီၤဘျီ ဟဲက့ၤဃီဒီး ဘၣ်မူဘၣ်ဒါဆှၢဝဲတဲတဲ အိၣ်ခိးကနၣ်ဟံၣ်လိာ်တစဲး နဟဲက့ၤတသ့ဒံးဘၣ်မး, အိၣ်ခိးကနၣ်ဟံၣ်လိာ်မီကိၣ်လီၤ ပအိၣ်ခိးဂၤမနုၤ တုၤလၢအဝဲသ့ၣ်အတၢ်ရဲၣ်တၢ်ကျဲၤဝံၤမးဒီး ဟဲက့ၤဃီၤဒီး ယသးကဟဲက့ၤဃီၤဆၢကတီၢ်န့ၣ် အန့ၣ်ဘျီယစ့တအိၣ်လၢၤနီၢ်ကစၢ်လီၤ, ယကဟဲက့ၤန့ၣ် ယကဘၣ်က့ၤခီဃိာ်လိာ်ကျိန့ၣ် လၢာ်စ့လီၤ, လၢာ်စ့လၢယစ့တအိၣ်ဘၣ် နာ်က့ ယဒွး ဘၣ်ဃ့ပှၤတၢ်လီၤ တလီၤဆီဘၣ်. ဒီးပှၤလၢအအိၣ်ဒီးပှၤတဂၤခံဂၤနာ်က့ စ့တအိၣ်လၢၤနီတဂၤဘၣ်. ဒီးအဝဲသ့ၣ်နာ်က့ ဘၣ်ဟးဃုဝဲဒ်သိးပဟးဃုအသိးလီၤ. ဒီးအဝဲဃီန့ၣ် အမိၢ်ပၢ်ဆှၢန့ၢ်အီၤဒီး ယတဲ ဟ့ၣ်ဘၣ်စၢၤအီၤယၤ, ဒီးဖဲယဟဲက့ၤဖဲ တီၢ်လၢ်ဃီန့ၣ် ယကခီထံဘျီဒီး ဃ့ဂၤဂီၤပှၤတၢ်မနုၤတစဲး, လီၤဒီးတၢ်မၤအသးန့ၣ် သ့သ့ဘၣ်ဘၣ်လၢကစၢ်ယွၤအဘျုးအဖှိၣ်လီၤ. ကဆီဃီန့ၣ် ခီဃီၤဃီန့ၣ် အတၢတဒုဃီန့ၣ် ခီဃီၤယတၢ်, ခီဃီၤန့ၣ် ထံဘူးဂၤတစဲးတၢ်, ဘျီန့ၣ် ကဆီဃီန့ၣ် အဝဲနဘၣ်ယူဂီၤဂၤ ဒီးချံဒီး diesel ခါန့ၣ်, ဒီးထံဂီၤဘူးတစဲးအဃိသတးဒီး ကဲထီၣ်တၢ်ကီတၢ်ခဲအံၤဒီးတၢ်ခါ ချံယူအီၤမးတန့ၢ်ဒီး တၢ်ခါဒၣ် အစုတုၤလီၤခီၣ်တုၤလီၤဒ်န့ၣ်ခါဒၣ် ချံယူမးတန့ၢ်ဒီး ကဲထီၣ်တၢ်ကီတၢ်ခဲဘျီဒီး မၤတၢ်ဘျီဃါတကိးဃါတကိး ဒီဒူၣ်ဒီထၢဂီၢ်ဘျီဒီး အန့ၣ်ဘျီဒီး အဝဲ ဂဲၤယံာ်ယံာ်ယံာ်ဘျီ ချံယူအီၤန့ၢ်ဂီၢ်ဘျီဒီးဖျိကီး, ဆိကမိၣ်ဒ်တဒုဒုဖျိလံ, ဒီးအိၣ်ဒံးကခံဒု အိၣ်ဒံးခံဒုဘျီဒီး ဘျီမၤက့ၤဝဲတၢ်လီၢ်အသီတတီၤ, တၢ်လီၢ်သီတတီၤန့ၣ် မၤသး ထံကွံအိၣ်ဘျီ လဲၤဘၣ်တၢ်ခိၣ်ဒူဘျီ, အဝဲအိၣ်ဝဲန့ၣ်ဘျီ ခီဖျိလၢ ချံယူအီၤတဘျီဃီဒီး အဝဲခီၣ်လီၤလၢတၢ်ဖီလာ်ဘျီ ခီၣ်တတုၤလီၤဘျီ ချံယူအီၤညီညီဖိလီၤ ဒီးဖျိဃီ, ဖဲန့ၣ်တဘျီန့ၣ် ခီဖျိလၢကဆီဖိဒုန့ၣ်ခီန့ၣ် အမိၢ်ပှၢ်လၢအဒိၣ်တဒုဃီန့ၣ် အဝဲ အဲၣ်ဂၤတဂီၤ, အဲၣ်တဂီၤဒီးအမိၢ်ပှၢ်ဒုန့ၣ် အဝဲအိၣ်တ့ၢ်ဘျီဒီး ဟဲက့ၤစံၣ်လီၤလီၤ, ဟဲက့ၤစံၣ်လီၤဘျီကကူထံလီၤ, ပှၤကညီဒါဃးဃါခိၣ် အကစၢ်ဆှၢဒါဃးဃါခိၣ်, ဘျီဝဲပအိၣ်လၢထံဝၢ်ဘၣ် ပဟဲက့ၤဃီၤတုၤလီၤ ကဆီဃီန့ၣ် အဲၣ်ဒိးလဲၤဃီၤလံ, ဘျီယတဲကစၢ်ဒီးပျဲဃီၤမး ဘၣ်မနုၤတပျဲဃီၤလဲၣ်, တဲသးပျဲဃီၤန့ၣ်သ့ကီးဧါ, ယတဲသ့လီၤတဘၣ်နီတမံၤဘၣ် လၢယပၢ်အတၢ်မိၢ်ပှၢ်လၢပျၢၤန့ၣ် တဲသးပျဲဃီၤလီၤကန့ၣ်န့ၣ်လီၤတဲဝဲ တဘၣ်နီတမံၤဘၣ် အဲၣ်ဒိးလဲၤလံဒီးပျဲလဲၤအီၤ ယတဲ, ဘျီပျဲလဲၤဘျီဒီးကစၢ်လဲၤ, ဘျီဖျိ, ဖဲန့ၣ်အီၤန့ၣ် ပစ့ဂၤန့ၣ် ဖဲပဃ့လိာ်တီၢ်လၢ်တခါန့ၣ် ပဘၣ်ဟ့ၣ် ပဟ့ၣ်က့ၤအကစၢ်န့ၣ်တဘျီဃီလီၤ. ခီပညီပစ့ဂၤန့ၣ်တလိၣ်လၢၤဘၣ်. ကဆီဃီန့ၣ် ပဘၣ်ခီဒၣ်ခံဒုလီၤ, တဒုဃီန့ၣ် အကစၢ်ခီလီၤ, ဒီးပစ့ဃီန့ၣ်လၢဝဲဖဲန့ၣ်, ဘျီဒီးပဟဲက့ၤဃီဒီး ပသံကွၢ်ဃီမ့ၢ်ပဘၣ်က့ၤကျဲဒ်လဲၣ်ဒ်လဲၣ်ဒီး တၢ်လီၢ်ဖဲန့ၣ်ဃီဒီး ပကက့ၤဃီ ဒီးတၢ်ကီတၢ်ခဲအိၣ်ဒံး ခီဖျိလၢတၢ်ကဲထီၣ်သးတယံာ်တမီၢ်ဒံးအဃိသတးဒီး ဖဲန့ၣ်အခါဃီဒီး ပှၤဘၣ်မူဘၣ်ဒါဆှၢပှၤ တဲပှၤလၢနက့ၤသ့, က့ၤလီၤထ ထံနံၤခိၣ်လီၤ. တဘၣ်ဟးလၢတၢ်ဖီခိၣ်တဂ့ၤ. က့ၤလၢထံနံၤခိၣ်န့ၣ် တဘၣ်နီတမံၤ, မ့မ့ၢ်လၢတၢ်ဖီခိၣ်ဒီးတဘၣ်က့ၤတဂ့ၤ. ဒီးပဟဲက့ၤလီၤခိၣ်လိာ်ကျိ အနံၤခိၣ်ဒီး ကီကီခဲခဲအံၤလီၤ. တအိၣ်ဒီးတၢ်လီၢ်ကီအိၣ်တတီၤ, ပဟဲက့ၤလီၤကီခဲ. ဘၣ်ဆၣ်နာ်က့ဒီး ခီဖျိလၢကစၢ်ယွၤအဘျုးအဖှိၣ်ဒီး ပဟဲက့ၤ ကယီကယီဒီးတုၤလီၤ. ဒီးပဟဲက့ၤထီၣ်တုၤဘၣ်လၢပတၢ်အိၣ်တၢ်ဆိးအလီၢ် လၢပပုၢ်ပဝဲၢ်အိၣ်ဂ့ၤဂ့ၤဘၣ်ဘၣ်. အဃိသတးဒီးပစံးဘျုးကစၢ်ယွၤလီၤ. ဒီးတုၤမ့ၢ်ပဟဲက့ၤတုၤဖဲန့ၣ်ဘျီဒီး ပပုၢ်ပဝဲၢ်ဆှၢ ဒ်သိးလီၤပတဲတ့ၢ်အသိးလီၤ. အဝဲဒၣ်မ့ၢ်ဘၣ်ဃးလီၤတၢ်အီၣ်တၢ်အီ လၢမ့ၣ်ဖိထံဖိပာ်ဃီဒီး ပတၢ်ဘၣ်ကိၢ်ဘၣ်ဂီၤတအိၣ်ဘၣ်. ယဒၢးအိၣ်အဖျၢၣ်ရၣ်လီၤ. ယလဲၤလၢယပုၢ်ဒၢးယအီၣ်, ယလဲၤလၢယဝဲၢ်ဒၢးအီၣ်, ယလဲၤလၢယတခွါဒၢးယအီၣ်, ယဟးအီၣ်ဒ်န့ၣ်ဒီဆီလီၤ. ဘျီယဟဲက့ၤကီးလၢယမါအဟံၣ်ပူၤန့ၣ် ယအိၣ်ဒီးယမံၤပှၢ်, ယမံၤပှၢ်ဒုးအီၣ်ယၤ ယအီဘၣ်အီဘၣ်လၢလၢပှဲၤပှဲၤလီၤ. တၢ်ကီတၢ်ခဲခီန့ၣ် အိၣ်တခါလၢ အဝဲ တၢ်လီၢ်ဖဲန့ၣ်ခီန့ၣ် ဝးတအါဘၣ်, အါလၢသ့ၣ်, ဘျီန့ၣ် ပှၤဖဲးအီၣ်ခုးအါ, ပှၤဘုဖီန့ၣ် ဟးအိၣ်တလံၤတၢ်ကပိာ်တၢ်ကပၤလီၤ. ယပျဲအီၣ်ဆၣ်ဖိကီၢ်ဖိန့ၣ် ကဲထီၣ်တၢ်ကီတၢ်ခဲ, တၢ်ခါဒ်တၢ်ကီဂၤလံတခါလံ ဘျီန့ၣ်မၤတသ့ဘၣ်. ဒီးဖိဒိၣ်ကၢ်လံၤပုၢ်ဝဲၢ်ခီန့ၣ် အဝဲအမၢကီယယူန့ၣ်အီၤ, ဒဲထူၣ်တနီၤနီၤ သ့ၣ်မုၢ်ဂီၤတနီၤနီၤ မနုၤတနီၤနီၤန့ၣ် အဝဲတနီၤနီၤဒီး ဟ့ၣ်ကသူဟ့ၣ်သွဲဂီၤယၤ တကဲတမှဲဒီး တနီၤနီၤလၢကစၢ်ပုၢ်ဝဲၢ်ကျါဃီဒီး အဝဲဒၣ်အိၣ်ဒၣ်လၢအီၣ်တကိးအီတကိးဒ်န့ၣ် ဒီးအဝဲဒုးအီၣ်ဝဲဒၣ်ကဆီဘုဖိတၢ်ဖိဒ်န့ၣ်ဒီး ယတဲအီၤဘၣ်လံအါလံ, အနီၢ်နီၢ်ဃီန့ၣ် မ့မ့ၢ် တၢ်တခါအံၤန့ၣ် တမ့ၢ်လၢ ယတၢ်ဘၣ်, မိၢ်ပၢ်တၢ်လီၤ. အနီၢ်ကီၢ်န့ၣ် ကြၢးမၤစၢၤလိာ်သး တသ့ဖံးသ့နာ်က့ဒီး ခဲအံၤဒ်ဒီး မၤစၢၤလီၤနၤလီၤ ဒီးအီၣ်စၢၤကနၤ, ဒီးယဘၣ်အီၣ်စၢၤနၤ ယတအီၣ်စၢၤနၤ ယမ့ၢ်တအိၣ်ဘၣ်. ဒီးတဲမ့ၢ်ကလီၤခါန့ၣ် တလိၣ်ဘၣ် နအီၣ်သ့လီၤ, အီၣ်လီၤတဂၤန့ၣ် နအီၣ်မးတလၢာ်ကၠီဘၣ်, နအီၣ်ဘၣ်လီၤ တဘၣ်ကိၢ်ဘၣ်ဂီၤတဂ့ၤလီၤ. ယအိၣ်ဖဲန့ၣ်အီၤဒီး ယဟးယူၢ်အီၤသ့တနံၤတနံၤဒီး န့ၣ်ကီတကဲတမှဲတကဲတမှဲဒီး တၢ်ကီတၢ်ခဲအီၤန့ၣ် အိၣ်ဒိၣ်ကတၢၢ်လၢကဆီဆၣ်န့ၣ် တအိၣ်ဘၣ်လီၤ. နကလဲၤပျဲအီၤတၢ်လီၢ်တတီၤဒီး နကဘၣ်လဲၤယူၢ်အသ့ၣ်ခါန့ၣ် တစဲးဖိလီၤ နဘၣ်လဲၤကဖးယံၤ, ဒီးကဲထီၣ်တၢ်ကီတၢ်ခဲဖးဒိၣ်လီၤ. ဒီးယဟဲက့ၤအိၣ်ခဲအံၤဒ်တၢ်ကီတၢ်ခဲကစီဒီလီၤ. ဒီးယမၤတသ့ဘၣ်. နာ်က့ဒီးယအိၣ်ဘၣ်ဃီဒ်အိၣ်ဘၣ်ဂ့ၤဂ့ၤဘၣ်ဘၣ်လီၤ. မ့မ့ၢ်ဖဲန့ၣ်ခါဒ်ခဲအံၤဆၢကတီၢ်ဃီဒ်ဒီး ပမ့ၢ်တဲတၢ်ကတိၤလၢာ်ဒီး တၢ်ကီတၢ်ခဲဒ် အိၣ်ဒ်အိၣ်ဘူးပှၤ ဝးတရံးပှၤလီၤ. ဘၣ်ဆၣ်နာ်က့ဒီး အဝဲအိၣ်လၢအလီၢ်လီၢ်ဒၣ်ဝဲ, ဖဲလၢပအိၣ်အဟီၣ်ကဝီၤဃီဒီး ပအိၣ်ဘၣ်ဂ့ၤဂ့ၤဘၣ်ဘၣ်လီၤ. မ့ၢ်ဒၣ်တမံၤလၢ ယဆိကမိၣ်က့ၤ တၢ်အံၤဒ်အိၣ်ဒ်သ့လံ, တၢ်ကီဝဲလၢဆၣ်ဖိကီၢ်ဖိ, အအံၤတခါန့ၣ် ကီလၢတၢ်ဆၣ်ဖိကီၢ်ဖိအဂီၢ်ဂၤဒီး, အဃိသတးန့ၣ် ကဘၣ်မၤဒ်လဲၣ် ယမၤတဘၣ်ဘၣ်ဒီး ခဲအံၤဒီး ယဟဲက့ၤလီၤဂာ်လၢဘျီဒီး ယအိၣ် ယဖိဒိၣ်ဆှၢန့ၣ် အဝဲတကွၢ်ဘူးတၢ်ဖိတၢ်လံၤဘၣ်ဆၣ်နာ်က့ ယဖိဒိၣ်ဆှၢအဲၣ်ယၤကိးဂၤစ့ၢ်လီၤ. ယမ့ၢ် အဝဲအဲၣ်ဒိးမံဒီးယၤကိးဂၤလီၤ. တဒူၣ်တဒူၣ်တဲလဲၤမံအကိးသး လဲၤမံအကိးသး ကိးမုၢ်နၤအဆံးဆှၢန့ၣ် မ့ၢ်ယလဲၤမံဒီးလဲၤမံဒီးယၤ, မ့ၢ်တကနၣ်ကုာ်လၢအမိၢ်ပၢ်ဆှၢဘၣ် ဟဲမံဒီးယၤ. အဃိသတးဒီး ယသ့ၣ်ညါလၢအဝဲသ့ၣ်ဒ်အဲၣ်ဘၣ်ယၤဒီး ခဲအံၤန့ၣ် ကွၢ်စၢၤယၤန့ၣ် အဆံးဆံးဖိလီၤ. အဝဲအိၣ်ဒံးဒၣ် 14 နံၣ် 15 နံၣ်လံလီၤ. အဃိသတးဒီး ခဲအံၤဒီးယဟဲက့ၤလီၤလီၢ်ခံဒီး တချုးယဟဲက့ၤလီၤနာ်က့ဒီး တၢ်ကီတၢ်ခဲအိၣ်ဒီးယၤကလီၤ. အံၤဒီးယကဟဲက့ၤလီၤဒီး ယညၣ်ဂၢၢ် ယဆိးက့ၤ ယမၤဒ်လဲၣ်တၢ်ခါအံၤ ဒီးယကဘၣ်က့ၤတၢ် ဒီးယတဲယသးက့ၤ ဒီးယဖိမုၣ်န့ၣ် ယဖိန့ၣ် အအဲၣ်ယၤကိးဂၤလီၤ. နာ်က့ယဖိမုၣ်အဒိၣ်တဂၤန့ၣ် အဝဲအဲၣ်ယၤဒိၣ်ကတၢၢ်လီၤ. ယမ့ၢ်ဟးန့ၣ် အဝဲသံကွၢ်မ့ၢ်ယၤလီၤ. မ့ၢ်ဆဲးဖိဆဲး ခဲအံၤဘျီန့ၣ် ယဟးယံာ်အီၤတစဲးဘျီ အဝဲမ့ၢ်ဆဲးဖိန့ၣ် ဟီၣ်ကိးဘျီဒဲးလီၤ. ဒီးတၢ်အံၤတၢ်ကီလီၤ ဒီးတဟဲက့ၤအိၣ်ကိးဂၤဒ်တသ့လၢၤ ဘၣ်ဟဲက့ၤဒီး ဘၣ်ဟဲက့ၤဒီး တၢ်အံၤဒီးတၢ်ကီတၢ်ခဲအိၣ်ဂၤလၢ ပှၤကွၢ်စၢၤယၤတၢ်ဖိတၢ်လံၤတအိၣ်ဒီးဘၣ်မၤလဲၣ်. ဘျီယဟဲက့ၤကီးလၢယမံၤပှၢ်အိၣ်လီၤဒီး အဝဲတဲ ဒီးနညၣ်ဂၢၢ်ဒီးနက့ၤမ့ၢ်တသ့ဒီးဆိလီၤနအိၣ်တ့ၢ်လီၤ. ယတဲ ဘၣ်လဲၤလီၤ ဘၣ်လဲၤလီၤ ညၣ်ဂၢၢ်ဝဲဒ်လဲၣ် ဘၣ်လဲၤလီၤ. ဒီးအဝဲနာ်က့မၤတကဲဘၣ် ခီၣ်ဆါခါန့ၣ် ဟးဝဲတသ့ဘၣ်ဘျီ အဝဲနာ်က့တဲဝဲသးကဟဲလီၤ သးကဟဲကူဘျါကီးလၢဒီး န့ၣ်ဘျီ ပိာ်လိာ်ထီၣ်ခံပဟဲလီၤ. ဖိပလံၤဆှၢဟဲဆှၢကီးပှၤဒီးပဟဲ ဒီးပဟဲဒီးကျဲဒီးတၢ် ပစံးလီၤဒ်ပတဟးဘၣ်လၢပခီၣ်နီတီၤဘၣ်န့ၣ် ပဒိဘၣ်တၢ်ဒီဆီလီၤ. နာ်က့ပဟဲဖဲ အဝဲ ဟဲကီၢ်ခံဘ့ၣ်ဆၢနီၤ မ့ၢ်တဲလၢယဲၢ်ဒီးခံအဘၢၣ်စၢၤန့ၣ်န့ၣ် ကျဲ ခီန့ၣ်ကီကီခဲခဲ ဘၣ်ဟဲလၢတၢ်ကပိာ်ကပၤဘျီ မ့ၢ်ထီၣ်ထီၣ်မ့ၢ်လီၤလီၤဘျီန့ၣ် မ့မ့ၢ်ဒ်သိးဝဲပှၤန့ၣ်ကိးညါတစဲး ယမ့ၢ်ပှၤဟီန့ၣ် သးပှၢ်ဒိၣ်နီၢ်ဂီၤ တၢ်လၢကီၢ်မ့ၢ်ပှၤဒီး သးပှၢ်ဒိၣ်နီၢ်ဂီၤပှၤတစဲး ခိၣ်သးခီဒ်ဝါဒ်သိးသိးလီၤ. အန့ၣ်ဘျီန့ၣ် အဝဲဃီန့ၣ် တၢ်ကီတၢ်ခဲအိၣ် မ့ၢ်ထီၣ်ဘျီန့ၣ် ထီၣ်ဘျီ စဲးကဲးဃီဒီး အဲၣ်ဒိး အခိၣ်အဲၣ်ဒိးကိးဂၤသိး အဲၣ်ဒိး အအိးထီၣ်ခိၣ်ဂၤလၢအလီၢ်ခံတကပၤ, အဘျီဒီးကဲထီၣ်တၢ်ကီတၢ်ခဲတခါတခါ, ပမ့ၢ်လီၤဂာ်ဘျီဒီး အဝဲသးပှၢ်ဘျီ အဝဲထံၣ်သးတန့ၢ်လၢၤဘျီ လီၤလၢပှၤမီတၢ်အိၣ်ဂၤန့ၣ်ဘျီ လဲၤဒိးတံၢ်ဝဲဒီး ပှၤမီတၢ်ဂၤမီဂ့ၤတသ့လၢၤ, ဟဲဒီးကဲထီၣ်တၢ်ကီတၢ်ခဲဒီး အကစၢ်နာ်က့တၢ်ဘၣ်အီၤဖးနးလီၤဘှံးလီၤတီၤဖးဒိၣ်, ယဲယၤဒုး နးနးနာ်က့ကိးညါဒံးကီး အဝဲဃီဒီးတၢ်နးဒိၣ်စဲး, ဒီးပဟဲက့ၤဃီဒီးဂ့ၤဂ့ၤဘၣ်ဘၣ် ပဟဲက့ၤတုၤဘၣ်ဝဲဖျၢၣ်လၢ်ဃီဒီး ပဆိကမိၣ်မ့ၢ် ဟဲက့ၤတုၤမ့ၢ်န့ၣ်မ့ၢ် တၢ်မံတၢ်ဂဲၤလီၤမ့ၢ် တၢ်ကီတၢ်ခဲအိၣ်ဘၣ်ဖုးအီၤဒ်လဲၣ်, လီၤဟဲက့ၤမ့ၢ်န့ၣ် တၢ်ကီတၢ်ခဲတအိၣ်ဒီးနီတမံၤဘၣ်, ညါညါဘှါဘှါပမံဘၣ်, ဒီပုၢ်ဒီဝဲၢ်ဖဲန့ၣ်ဆှၢနာ်က့တဲဒၣ် နပှၤမံအိၣ်ဃိ တၢ်တူၢ်လိာ်မုာ်အိၣ်ဒၣ်ပှၤခဲလၢာ်လၢလၢပှဲၤပှဲၤအဃိသတးဒီး ပစံးဘျုးအကစၢ်ယွၤအဘျုးအဖှိၣ်လီၤဒီး ပကဟဲက့ၤလီၤကဒီး ဖဲဒီးကဲထီၣ်တၢ်ကီတၢ်ခဲ လၢပတၢ်ဟဲက့ၤလီၤအံၤဒီး ပကဘၣ်ဒိးကါ, ယမံၤပှၤဃီန့ၣ် အဝဲတဲတၢ်ဒိးကါတကဲဘၣ်, တၢ်မူဂၤဒိၣ် ဒီးနကဟဲက့ၤဒိးစဲးကဲးဃီဒီး စဲးကဲးဃီပှၤတဟးဝံၤဝီၤလၢၤဘၣ်, အါအါလၢၤဘၣ်, ပှၤချၢၣ်လၢ်ဖိန့ၣ် သံကွၢ်ဒိၣ်အဝဲတဟဲတုၤလၢၤဖဲကဲဆိလၢၤဘၣ်, အဟဲတုၤလီၤစှၤဂၤလီၤ လၢအတဟဲတုၤဃီန့ၣ်အါ တမၤတသ့ဘၣ် ဘၣ်ဒိးကါလီၤ, ဒ်လဲၣ်ဒ်လဲၣ်ဂ့ၤဒီး ပဘၣ်ဒိးကါဘျီ, ဖိမုၣ်ဃီန့ၣ် ဆဲးန့ၢ်ဃီပှၤ, ဒီးဒဲန့ၣ်ယဲဘျီဒီး လဲၤထီၣ်ဘျီ, ဟဲက့ၤကွဲပှၤဒီး ပဟဲက့ၤဘၣ်ဂ့ၤဂ့ၤဘၣ်ဘၣ်, တၢ်ကီတၢ်ခဲတအိၣ်ဘၣ်, တၢ်သံကွၢ်သံဒိးတအိၣ်ဒီးနီတမံၤ ဟဲက့ၤဘၣ်ဂ့ၤဂ့ၤဘၣ်ဘၣ်တုၤလၢဟံၣ်လၢဃီ, ဒီးပစံးဘျုးကစၢ်ယွၤအဘျုးအဖှိၣ်လီၤ. ဒီးယဟဲက့ၤဒီး တၢ်ခီဖျိလၢ ယတဲစးလၢယဘၣ် corona ဘျီန့ၣ် ယသ့ၣ်ညါလၢယဃ့လီၤတစဲးတစဲးတစဲး ယဂံၢ်ယဘါတအိၣ်လၢၤဘၣ်. ဖဲန့ၣ်အခါ ယဟဲက့ၤလီၤဒီး ယညၣ်ဂၢၢ်ကျၢၤဘျီဒီး ယဟဲက့ၤလီၤ ယထံၣ်အဆိကတၢၢ်ယဖိခွါန့ၣ် ယကိးယဝၤယၤအံၤ အတမၤဘူးလၢၤယၤဘၣ်, အလဲၤယံၤလီၤဒၣ်, ဘျီ အလဲၤလၢ အမိၢ်ဘျီ အမိၢ်တဲတၢ်တဲသး, ပှၤဂၤမ့ၢ်ကီသးပာ်တဲ, ပှၤလၢအသီၣ်တဂၤဃီတဲ သးတသ့ၣ်ညါလၢၤဘၣ်တဲ, သးကွၢ်သးတိၢ်တဘၣ်လၢၤ, ယတဲ ဒီးတၢ်အံၤဒုးတၢ်ကီတၢ်ခဲလီၤဒီး တၢ်ခါဒီး ပသးပှၢ်ပဃဲၤလီၤဒုး ပဃဲၤမုၢ်ဃ့ဘၣ်စၢၤလံ နာ်က့ဒီး ခီဖျိလၢတၢ်ဆူးတၢ်ဆါမၤတံာ်တာ်ပှၤဒီး ပဃဲၤဒိၣ်ထီၣ်ဂၤဘျီဒီး ပဖိပလံၤဒီးတသ့ၣ်ညါလၢၤပှၤ, မ့မ့ၢ်လၢ အပိာ်မုၣ်ခံဂၤန့ၣ် မၤသးသ့ၣ်ညါယၤခံဂၤလၢာ်လီၤ. အပိာ်ခွါတဂၤလီၤဆီ အပိာ်ခွါတဂၤ အဝဲတသ့ၣ်ညါယၤဒိၣ်လၢၤ, အဝဲက့ၤသံကွၢ်အမိၢ်ကန့ၣ်ဒီး အမိၢ်ဝဲတဲပျးက့ၤယၤ, ယစံးဘျုးကစၢ်ယွၤလီၤ. ယဟဲက့ၤဒီး ယညၣ်ဂၢၢ်ဒံး တဘျုးသီဒံး, ဘျီဒီး ကယီယီကယီယီဒီး ယခဲအံၤ ယဆဲးကသံၣ်အီကသံၣ်ကီဒီး ယတၢ်ဟဲကိးညါထီၣ်ဂီၤတစဲးတစဲးဒီး ယစံးဘျုးကစၢ်ယွၤလီၤ. ဒီးလၢယတၢ်အုၣ်သးလၢဂီၤဆၢကတီၢ်နၣ်ရံၣ်အံၤဒီး ယစံးဘျုးဘၣ်ကစၢ်ယွၤအဒိၣ်အါ, ဒီးကစၢ်ယွၤ လၢအမၤဂ့ၤယၤ, ယမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်နာ်က့ဒီး ခီဖျိလၢအဝဲအဘျုးအဖှိၣ်အဃိသတးဒီး စံးဘျုးကစၢ်ယွၤလီၤ. ယအီၣ်ဘၣ်အီဘၣ်ကူဘံၣ်သိၣ်ဘၢဘၣ်, ဒီးမ့မ့ၢ်ယဖိမုၣ်အတၢ်ဖိတၢ်လံၤဃီဒီး ခီဖျိလၢယဖိဒိၣ်ဃီဒီး အိၣ်ဒီးတၢ်သူၣ်အိၣ်သးအိၣ်ယၤဒီး အမုၢ်ဂၤဆဲးဒီးဖိဒီး အဝဲဆှၢထီၣ်ဘၣ်လၢကဲဒီဒီး အဝဲလဲၤဖံးမၤဘၣ်တၢ်, နာ်က့ဒီးတၢ်ဖံးတၢ်မၤဃီဒီး တဘျီဘျီဒီး တဲဝဲတၢ်ကီတၢ်ခဲအိၣ်က့လီၤ. ခီဖျိလၢ တၢ်တဘၣ်လီၢ်ဘၣ်စးအဃိသတးဒီး တိာ်ဖိထးဖိနာ်က့တဘၣ်လီၢ်ဘၣ်စး, ဘၣ်ဆၣ်နာ်က့ဒီး နာ်လၢတၢ်ခဲလၢာ်တၢ်မၤအသးန့ၣ် ကလဲၤဒၣ်အသးလၢအဂ့ၢ်ဝီလီၤ. ကစၢ်ယွၤန့ၣ် တၢ်အဲၣ်တလီၤတဲာ်တူၢ်လၢပဖီခိၣ်ဘၣ်, မ့မ့ၢ်န့ၣ် ကစၢ်ယွၤန့ၣ် ဘူးဒီးပှၤထီဘိလီၤ. အဃိသတးဒီး ယမ့ၢ်တဲဒ်ဒီး ယဖိမုၣ်တဲတဲ ယတဲအီၤ ယဖဲတၢ်ဆၢကတီၢ်မၤသးန့ၣ် ယဟးမံမီၢ်တၢ်ကလုာ်ကလုာ် တဲတဲလီၤတဂ့ၤ ယတဲအီၤဒီး ယတတဲဘၣ်နာ်က့ ယကတဲတစဲးဖိလီၤဒံးလီၤ. အဃိသတးန့ၣ် ဖဲလၢအဆၢကတီၢ်ဖဲန့ၣ်အခါဒီး ယမံမီၢ်တၢ်လၢကစၢ်ယွၤယတထံၣ်ဘူးဘၣ်, ယမံမီၢ်က့ၤလၢယထံၣ်ဘူးဒီးကစၢ်ယွၤမနုၤမတၤဒီး အဃိသတးဒီး ယစံးဘျုးကစၢ်ယွၤလီၤ. တၢ်လီၤဆီမၤအသးလီၤ. ယသ့ၣ်ညါလၢကစၢ်ယွၤအဲၣ်ဒံးယၤအဃိသတးဒီး ယဟဲက့ၤတုၤဘၣ်ဒံးဂ့ၤဂ့ၤဘၣ်ဘၣ်, ဒီးယဟဲက့ၤထံၣ်လိာ်ဘၣ်သးဒီးယဟံၣ်ဖိဃီဖိ ဒိၣ်ကတၢၢ်ယတၢ်အိၣ်ဖှိၣ်ဖိဒီး အလီၤဆီဒၣ်တၢ်လၢယသရၣ်ဒိၣ်လီၤ. ယစံးဘျုးလီၤ. ယသရၣ်ဒိၣ်န့ၣ် အဲၣ်ယၤကိးဂၤဒဲးလီၤ. လၢယသရၣ်ဒိၣ်ယိၤသးစ့ၢ်ကီး အဝဲအဲၣ်ယၤရးဒိၣ်မးလီၤ. ဒီးယသရၣ်ဒိၣ် အဲၣ်လီၤလါအံၤန့ၣ် အဝဲအဲၣ်ယၤလီၤ. ဟဲက့ၤဒီးအဝဲထံၣ်ထီၣ်ယၤဒီး သူၣ်ခုသးခုဒီးမၢယအုၣ်သးဒီး ယကဘၣ်အုၣ်သးဒ်လဲၣ်ဒ်လဲၣ်ဒီး ယအုၣ်သးဒီးကအါတလၢအဃိသတးဒီး ယစံးဘျုးကစၢ်ဘၣ်ဒီပုၢ်ဒီဝဲၢ်လၢဝံသးစူၤဘၣ်ယၤ ဒီးတၢ်ခဲလၢာ်န့ၣ် ကမ့ၢ်ဒၣ်ဝဲကစၢ်ယွၤ အတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါကလီၤဘၣ်က့ၤလၢယတၢ်အိၣ်ဖှိၣ်အလိၤဒီး ယတၢ်အိၣ်ဖှိၣ်အံၤ ကမ့ၢ်တၢ်အိၣ်ဖှိၣ်လၢ အဒိၣ်ထီၣ်လၢသူၣ်လၢသးလၢ တၢ်ဘၣ်ကစၢ်ယွၤအသး ဒိၣ်ထီၣ်အါထီၣ်တရူၢ်ဒ်ကစၢ်ယွၤဆှၢတ့ၢ်လံအီၤဒီး ကဝဲကလဲၤဆူမဲာ်ညါကလဲၤခီဖျိဘၣ်ဒံး ပှဲၤဒီးကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ လိၣ်ဘၣ်ကစၢ်ယွၤအတၢ် ပၢတၢ်ဆှၢဒံးပတၢ်အိၣ်ဖှိၣ် ဒီးပဆၢဂ့ၤဆၢဝါဘၣ်က့ၤပတၢ်အိၣ်ဖှိၣ်ဖိ ပသရၣ်သမါ ဒီးတၢ်အိၣ်ဖှိၣ်ဖိခဲလၢာ်န့ၣ်လီၤ. တၢ်ဘျုးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပဝဲလၢအဝဲ ဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. ပထံၣ်ဘၣ်လၢ မ့ၢ်အိၣ်ဒီးတၢ်လဲၤခီဖျိဆူၣ်ကိးနးထဲလဲၣ်နာ်က့န့ၣ် ပထံၣ်ဘၣ်လၢထီဘိဒီးထီဘိန့ၣ် မ့ၢ်ကစၢ်အဖိတဂၤလၢစံးဘျုးစံးထီၣ်ပတြၢၤ ကစၢ်ယွၤန့ၣ်လီၤ. ဒီးကဲထီၣ်မၤဒိကွၢ်လိလၢပဂီၢ်အဃိ ပစံးဘျုးအီၤဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်န့ၣ်လီၤ. ဖဲန့ၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤလၢဖိပလံၤ သူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတၢ်မၤပူၤန့ၣ်လီၤ. ပကလုၢ်ထီၣ်သကိးပတၢ်မၤပူၤ, ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, ပတၢ်အိၣ်မူပူၤန့ၣ် ပှၤတၢ်အါမးအိၣ်ဝဲအါမံၤအါမံၤ, ဒီးတၢ်လၢအအိၣ်ဒီးပှၤခဲလၢာ်အံၤစ့ၢ်ကီးန့ၣ် မ့ၢ်ဒၣ်နတၢ်ဆိၣ်ဂ့ၤလဲလဲ လၢပဝဲဖိလံၤအဂီၢ်န့ၣ်လီၤ. ပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးလၢအကျါန့ၣ်အိၣ်စ့ၢ်ကီးဒီးကျိၣ်စ့သ့ၣ်တဖၣ်လၢပကသုဘၣ်စၢၤဘၣ်အီၤအဂီၢ်န့ၣ်အိၣ်ဝဲအဃိ ပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ, ဖဲဃီၤလၢကစၢ်အခီၣ်ထံးမဲာ်ညါအံၤစ့ၢ်ကီးန့ၣ် ပဟဲစိာ်စ့ၢ်ကီးဒီး ပတၢ်မၤပူၤဖိသ့ၣ်တဖၣ်န့ၣ်လီၤ. ဝံသးစူၤလီၤ, တူၢ်လိာ်ဘၣ်ပတၢ်မၤပူၤဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်အလီၢ်, ဒီးမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီး, ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အလီၢ်နီၢ်ခိနီၢ်သးလၢာ်လၢာ်ဆ့ဆ့လၢကစၢ်သးဘိယွၤအစုပူၤအီၤဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါလၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤအါသနၢၣ် လၢယုၢ်ဃီၤဆူတၢ်ဟ့ၣ် လၢကစၢ်သးဘိယွၤအတၢ်သးခုကစီၣ်တၢ်ဖံးတၢ်မၤပူၤမ့ၢ်ဂ့ၤ, ဒီးလၢပဒီပုၢ်ဝဲၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပဂီၢ်မ့ၢ်ဂ့ၤပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပတၢ်မၤပူၤ, ဆိၣ်ဂ့ၤဘၣ်ပဝဲကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤပစံးဘျုးနၤ, ဒီးပလုၢ်ထီၣ်ပတၢ်မၤပူၤဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်မၤက့ၤ ပဖိပလံၤ သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်အိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤမ့ၢ်ဂ့ၤ, ဃုာ်ဒီးပဒီပုၢ်ဝဲၢ်လၢဆှၢအီၤမ့ၢ်သ့ၣ်လၢတၢ်ဒ့တၢ်အူမ့ၢ်ဂ့ၤ, ဃုာ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲမ့ၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်ဘျုးတၢ်ဆိၣ်ဂ့ၤလဲလဲလၢပဝဲဖိလံၤသ့ၣ်တဖၣ်အဂီၢ်အဃိန့ၣ်, ပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤ ပဘၣ်လၢလၢပှဲၤပှဲၤ, လၢပကအိၣ်ဘၣ်လၢအခီၣ်ထံးမဲာ်ညါ, ပကအိၣ်ဘၣ်လၢအဂၢၢ်ပူၤ, ပကရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးမုၢ်ဂီၤနၣ်ရံၣ်စ့ၢ်ကီးလီၤ. ပစံးဘျုးဘၣ်စ့ၢ်ကီးပဝဲၢ်လၢ ဟ့ၣ်ခီဟ့ၣ်နီၤပှၤ လၢအဝဲတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးပစံးဘျုးဆိစ့ၢ်ကီးပဖုကၠိ လၢအဝဲကကၢးလၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလီၤ ပစံးဘျုးဆိစ့ၢ်ကီး ပသရၣ်ဒိၣ်လၢကကၢးလၢက့ၤပှၤတၢ်ဆိၣ်မ့ၢ်ဂ့ၤန့ၣ်လီၤ. ဒီးဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ပဝဲတနီၤဒုန့ၣ်ပအိၣ်လၢကစၢ်တၢ်လုၢ်ဟံၣ်ပူၤ, ပဝဲတနီၤလၢ Zoom meeting, တနီၤလၢ Facebook live stream မ့ၢ်ဂ့ၤ, YouTube channel သ့ၣ်တဖၣ်အပူၤမ့ၢ်ဂ့ၤ, သုမ့ၢ်ဘၣ်ကစၢ်အဖိမုၣ်ဖိခွါသ့ၣ်တဖၣ် လၢမုၢ်လၢ်တၢ်လၢကစၢ်သးဘိယွၤအအိၣ်အသိးန့ၣ်, ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ်သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤန့ၣ် ပဖုကၠိစဲး အဝဲကဆှၢပှၤလၢတၢ်ထုကဖၣ်, ပကဆီၣ်ထွဲက့ၤအီၤလၢဒိကနၣ်စၢ်ဧိၤ, မ့ၢ်ဝံၤဒီးပသရၣ်ဒိၣ်အဝဲက့ၤပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ် တဖၣ်ခွံယၤ လၢဟီၣ်ခိၣ်လီၤ. နတီလီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤနီၢ် န့ၣ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. မၤထုကဖၣ်, စီဆှံ, စီဆှံ, စီဆှံ လၢပှဲၤဒီးစိကမီၤ, လၢပှဲၤဒီးတၢ်သးကညီၤ, လၢပှဲၤတၢ်အဲၣ်တၢ်ကွံ အိၣ်လၢမူခိၣ်တၢ်သုးမုၢ်ယွၤ သ့ဒၣ်လဲာ်ပၢ်ကစၢ်ယွၤဧၢ, မ်နမံဘၣ်တၢ်စံးထီၣ်ပတြၢၤမၤလၤကပီၤလၢပထးခိၣ်ဆှၢန့ၣ်တက့ၢ်. ကစၢ်ယွၤဧၢ, စံးဘျုးကစၢ်ဘျုးဖှိၣ်ဒိၣ်အါလၢကစၢ်အံးထွဲကွၢ်ထွဲ ခ့ယီၤပၢဆှၢမၤစၢၤဘၣ်အဃိ လၢပတၢ်အိၣ်မူ ဝးဆိးဘၣ်လဲၤဘၣ်က့ၤ အပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ဒီးတနံၤဘၣ်တနံၤ လဲၤခီဖျိအပှဲၤဒီးတၢ်သူၣ်ခုသးခုလၢကစၢ်အဘျုးဖှိၣ်တၢ်ဆိၣ်ဂ့ၤစှၤဘၣ် ခဲဒိးန့ၢ်ဘၣ်ကစၢ်မုၢ်နံၤစီဆှံလၢ ဘူၣ်ထီၣ်ဘါထီၣ်ဘၣ်ကစၢ်ဒီးကစၢ် ခဲပဟဲဆူကစၢ်တၢ်လုၢ်ဟံၣ် ဒီးဘူၣ်ထီၣ်ဘါထီၣ်ကဘၣ်ကစၢ်အဃိ တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဧၢ, လၢတၢ်ဘူၣ်ထီၣ်ဘါထီၣ်ကစၢ်, ကစၢ်ဟဲလီၤပၢဘၣ်တၢ်ဘူၣ်တၢ်ဘါ ဒီးဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ကစၢ်ကလုၢ်ကထါလၢပတၢ်ဃုစံးဘၣ် ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပကီၢ်ဒီး ကဲထီၣ်တၢ်အဲၣ် ကစၢ်အါထီၣ်ယူးယီၣ်ပာ်ကဲ ကစၢ်ကအါထီၣ်တၢ်နာ်သရ့ဒီး ကအါထီၣ်သ့အီၤစ့ၢ်ကီး ပၢဆှၢမၤစၢၤဘၣ်ပှၤန့ၣ်တက့ၢ်. စံးဘျုးဘၣ်ကစၢ်ဘျုးဖှိၣ်ဒိၣ်အါလၢကစၢ်သူၣ်ထီၣ်ဘၣ်တၢ်အိၣ်ဖှိၣ်တဖု ခီဖျိသူၣ်က့သးပှၢ်သ့ၣ်တဖၣ်တၢ်စီဆှံဒီးကစၢ်အတဲာ်ကတီၤတၢ်ဘျုးဖှိၣ်တၢ်မၤစၢၤကစၢ်ယွၤဧၢ, တၢ်ဘျုးဒိၣ်မးလီၤ. မ်နမံဘၣ်တၢ်စံးထီၣ်ပတြၢၤမၤလၤကပီၤလၢပထးခိၣ်ဆှၢန့ၣ်တက့ၢ်. ကစၢ်ယွၤဧၢ, သူၣ်က့သးပှၢ်သ့ၣ်တဖၣ်ခဲအိၣ်ဒီး တၢ်ဂံၢ်စၢ်ဘါစၢ် ဟံၣ်ကျဲဘါကျဲအဆၢကတီၢ်လီၤ. အဃိကစၢ်ဃုဘံၣ်ကစၢ်ဘၢဘၣ်လၢကစၢ်စီဆှံဒ်စံးဖီလာ်န့ၣ်တက့ၢ်. ဆိၣ်ဂ့ၤဘၣ်ကသံၣ်ကသီတၢ်အီၣ်တၢ်အီလၢအီၣ်ပှၤသ့ၣ်တဖၣ် ခီဖျိကစၢ်အစိကမီၤတၢ်ဆိၣ်ဂ့ၤ ဒိၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဘၣ်လဲၤဘၣ်က့ၤဘၣ်အိၣ်မၤဆၢဘၣ် ပှဲၤဒီးတၢ်သူၣ်ခုသးခုအဘူၣ်ထီၣ်ဘါထီၣ်ဘၣ်ကစၢ်အတၢ် ကစၢ်လၢကစၢ်တၢ်လုၢ်ဟံၣ်ကသ့အီၤ ကစၢ်ဧၢ, နဲၣ်လၢအကျဲမၤစၢၤယွၤန့ၣ်တက့ၢ်. ဒီးမၤစၢၤဘၣ်စ့ၢ်ကီးဟံၣ်ဖိဃီဖိလၢတၢ်အံးထွဲကွၢ်ထွဲ မိၢ်ပၢ်သးပှၢ်သ့ၣ်တဖၣ် ကအိၣ်ဒီးတၢ်သူၣ်ဆူၣ်သးဆူၣ် တၢ်အဲၣ်တၢ်ကွံအီၤ ကစၢ်ဧၢ, ကဒိးန့ၢ်ဘၣ်တၢ်သူၣ်ခုသးခု, ကဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်အအိၣ်ကသ့အီၤ ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, မၤစၢၤဘၣ်တၢ်အိၣ်ဖှိၣ်သရၣ်သ့ၣ်တဖၣ် အိၣ်ဒီးအဟံၣ်ဖိဃီဖိတဒူၣ်ဘၣ်တဒူၣ်လီၤ. ကစၢ်ဧၢ, အံးထွဲကွၢ်ထွဲပၢဆှၢမၤစၢၤန့ၣ်တက့ၢ်. လၢတၢ်အံးဖံးတၢ်မၤ, တၢ်အိၣ်ဖှိၣ်တၢ်ဖံးတၢ်မၤ တဘျီဘျီကအိၣ်ဒီးတၢ်သူၣ်လီၤဘှံးသးလီၤတီၤန့ၣ် အဃိကစၢ်ယွၤဧၢ, ဟ့ၣ်ဘၣ်ဝဲသးအဂံၢ်ဘါလၢပှဲၤန့ၣ်တက့ၢ်. ဟ့ၣ်ဘၣ်သးလၢတၢ်ကွၢ်ဆၢၣ်မဲာ်တၢ်, ဟ့ၣ်ဘၣ်သးလၢတၢ်တူၢ်တၢ်လၢကစၢ်ဘီမုၢ်တၢ်ဖံးတၢ်မၤဒီး ကအိၣ်ဒီးတၢ်သူၣ်ဆူၣ်သးဆူၣ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤဒီးကစၢ်ဧၢ, ကစၢ်ဟ့ၣ်လီၤမၤစၢၤဒ်သိးကအိၣ်ဒီးတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ဖးသ့ဒီး တၢ်စူၢ်နာ်စီဆှံဂၢၢ်ကျၢၤဒီးကစၢ်ဧၢ, ကပၢဆှၢတၢ်အိၣ်ဖှိၣ် ပှဲၤဒီးတၢ်သူၣ်ခုသးခု တၢ်သ့ၣ်ညါနၢ်ပၢၢ် တၢ်စူၢ်နာ်စီဆှံဂၢၢ်ကျၢၤကသ့အီၤကစၢ်ဧၢ, နဲၣ်လၢကျဲမၤစၢၤဘၣ်န့ၣ်တက့ၢ်. ခီဖျိလၢကစၢ်အဘျုးဖှိၣ်တၢ်မၤစၢၤကစၢ်ဧၢ, တၢ်အိၣ်ဖှိၣ်ကဒိၣ်ထီၣ်ထီထီၣ်တသီဘၣ်တသီတနံၣ်ဘၣ်တနံၣ်ဒီးကစၢ်ဧၢ, ကစၢ်စိမိၤလၤပကဖျါထီၣ်လၢပှၤအါမးညါကသ့အီၤကစၢ်ဧၢ, နဲၣ်လၢအကျဲမၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤဧၢ, တၢ်အိၣ်ဖှိၣ်အိၣ်ဒီး ပိာ်မုၣ်ကရၢ ပိာ်မိၢ်သ့ၣ်တဖၣ်လီၤ. ကစၢ်ဧၢ, ကစၢ်ပၢဆှၢကဟဲအိၣ်ဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကြၢးအိၣ်ဒီး ထဲဂံၢ်ထဲဘါလၢကစၢ်ဘီမုၢ်တၢ်ဖံးတၢ်မၤဝံၤ လၢတၢ်အိၣ်ဖှိၣ်တၢ်ဖံးတၢ်မၤဝံၤ အဃိကစၢ်ယွၤဧၢ, တၢ်ဘျုးန့ၣ်ဘၣ်လီၤ. အဃိ လၢအဝဲတၢ်မုာ်ခါဆူညါ ဃုဘံၣ်ကယာ်ဘၢဘၣ်ကစီၣ်စီဆှံဒ်စ့ဖိလါန့ၣ်တက့ၢ်. ဆိၣ်ဂ့ၤဘၣ်တၢ်အီၣ်တၢ်အီကသံၣ်သီလၢအီၣ်ဒီး ခီဖျိကစၢ်အစိမိၤတၢ်ဆိၣ်ဂ့ၤ ကဒိးန့ၢ်ဝဲဒၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤဒီး လဲၤဘၣ်က့ၤဘၣ်ဖံးဘၣ်မၤဘၣ် ကစၢ်ဘီမုၢ်တၢ်ဖံးတၢ်မၤ တၢ်အိၣ်ဖှိၣ်တၢ်ဖံးတၢ်မၤပှဲၤဒီးတၢ်သူၣ်ခုသးခု တၢ်ဂံၢ်တၢ်ဘါကသ့အီၤမၤစၢၤဘၣ်န့ၣ်တက့ၢ်. ဒီးခါဆူညါတၢ်မုာ်စ့ၢ်ကီး ကအိၣ်ဒီးတၢ်ထံၣ်တမံၤဃီဒီးမၤသကိးတၢ်လၢတၢ်အိၣ်ဖှိၣ်အပူၤ ပှဲၤဒီးတၢ်သူၣ်ခုသးခု တၢ်သ့ၣ်ညါနၢ်ပၢၢ် တၢ်စူၢ်နာ်စီဆှံဂၢၢ်ကျၢၤကသ့အီၤမၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤဧၢ, တၢ်အိၣ်ဖှိၣ်အိၣ်ဒီး သူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ကစၢ်ဧၢ, သူၣ်စၢ်သးဘီၣ်သ့ၣ်တဖၣ်အံၤ မုၢ်တနံၤညါအံၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကမံၤလီၤ. အဃိကစၢ်ဃုဘံၣ်ကယာ်ဘၢဘၣ်ပၢဘၣ်ကစၢ်စီဆှံ ဒ်စ့ဖိလါန့ၣ်တက့ၢ်. အသုတလီၤလီၤဘၣ်ဆူတၢ်ကီတၢ်ခဲတၢ်လ့ပစီ ဟံးဆူနဲၣ်ကျဲန့ၣ်တက့ၢ်. ဟ့ၣ်ဘၣ်တၢ်သ့ၣ်ညါနၢ်ပၢၢ်လၢလၢပှဲၤပှဲၤလၢကသ့ဟးဆှဲးတၢ်လ့ပစီကမံၤကသ့အီၤ နဲၣ်လၢအကျဲမၤစၢၤဘၣ်န့ၣ်တက့ၢ်. မၤစၢၤဒ်သိးသူၣ်စၢ်သးဘီၣ်သ့ၣ်တဖၣ်ကအိၣ်ဒီး တၢ်အဲၣ်ကစၢ်, တၢ်ပာ်ဒိၣ်ကစၢ်, တၢ်ပျံၤကစၢ်, တၢ်ယူးယီၣ်ပာ်ကဲကစၢ်, ဒီးတၢ်အဲၣ်မိၢ်ပၢ်, တၢ်အဲၣ်ပုၢ်အဲၣ်ဝဲၢ်, တၢ်အဲၣ်တၢ်ကူၣ်ဘၣ်ကူၣ်သ့, တၢ်အဲၣ်ပှၤကလုာ်ကသ့အီၤကစၢ်ဧၢ, ဒုးဒိၣ်ထီၣ်ဘၣ်လၢကစၢ်တၢ်မၤသးန့ၣ်တက့ၢ်. အသုတလီၤလီၤဆူတၢ်ကီတၢ်ခဲတၢ်လ့ပစီန့ၣ် ဟ့ၣ်ဘၣ်တၢ်သ့ၣ်ညါနၢ်ပၢၢ်လၢလၢပှဲၤဒီးနဲၣ်လၢအကျဲမၤစၢၤဘၣ်န့ၣ်တက့ၢ်. မုၢ်တနံၤကဲထီၣ် ပှၤလုၢ်ဒိၣ်ပှ့ၤဒိၣ်လၢကစၢ်ဘီမုၢ်တၢ်ဖံးတၢ်မၤဝံၤလၢဟံၣ်ဖိဃီဖိ ဒီးတၢ်အိၣ်ဖှိၣ်အပူၤကသ့အီၤမၤစၢၤဘၣ်န့ၣ်တက့ၢ်. ဒိၣ်ကဲထီၣ် ပှၤကလုာ်အခိၣ်အနၢ်လၢ တၢ်ဘျုးတၢ်ဖှိၣ်လၢပှၤကလုာ်အခိၣ်အဂီၢ်ကသ့အီၤကစၢ်ဧၢ, နဲၣ်လၢအကျဲမၤစၢၤဘၣ်န့ၣ်တက့ၢ်. ကစၢ်ယွၤဧၢ, ဒ်န့ၣ်အသိးတၢ်အိၣ်ဖှိၣ်အိၣ်ဒီး ဖိဒံဖိသၣ်တၢ်မၤလိသ့ၣ်တဖၣ်လီၤ. ကစၢ်ဧၢ, ကစၢ်တဲာ်ကတီၤတၢ်မၤစၢၤ တၢ်မၤလိသ့ၣ်တဖၣ် အိၣ်ဒီးတသီဘၣ်သီတနံၤအပှဲၤဒီးတၢ်ဆိၣ်ဂ့ၤတၢ်ဂံၢ်တၢ်ဘါအဃိတၢ်ဘျုးမးလီၤ. မၤစၢၤဘၣ် သရၣ်သရၣ်မုၣ်သ့ၣ်တဖၣ်လၢ နဲၣ်လိမၤယုၤ ဖိသၣ်တဖၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကအိၣ်ဒီးတၢ်ကူၣ်ဘၣ်ဖးထံတၢ်သ့ၣ်ညါနၢ်ပၢၢ်ဒီးကစၢ်ဧၢ, တၢ်ကူၣ်တၢ်ဘါဒီးတၢ်သိၣ်လိသ့ၣ်တဖၣ်န့ၣ် ကမ့ၢ်ကဲထီၣ် တၢ်မၤစၢၤလၢဖိဒံဖိသၣ်ကဒိၣ်ထီၣ်လၢတၢ်အဲၣ်ကစၢ် တၢ်ပာ်ဒိၣ်ကစၢ် တၢ်ပျံၤကစၢ်ကသ့အီၤကစၢ်ဧၢ, နဲၣ်လၢအကျဲမၤစၢၤအီၤန့ၣ်တက့ၢ်. ဟ့ၣ်ဘၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်န့ၣ်အသိးဖိသၣ်သ့ၣ်တဖၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပူၤဖျဲးတၢ်တၢ်ဘၣ်ဒိဘၣ်ထံးတၢ်ဆူးတၢ်ဆါကမ့ၢ် ဃုဘံၣ်ကယာ်ဘၢဘၣ်လၢကစၢ်စီဆှံဒ်စ့ဖိလါန့ၣ်တက့ၢ်. ကစၢ်ယွၤဧၢ, တၢ်အိၣ်ဖှိၣ်အိၣ်ဒီး တၢ်သးခုကစီၣ်အပျီသ့ၣ်တဖၣ်နီၤ, ကစၢ်ယွၤဧၢ, ခဲခါအိၣ်ဒီးတၢ်ကီတၢ်ခဲကမ့ၢ်အဃိ မၤစၢၤဒ်သိးတၢ်သးခုကစီၣ်အပျီသ့ၣ်တဖၣ် ကဘၣ်လီၤဘၣ်စးခဲခဲလၢာ်ခဲဆ့ဒီး ကစၢ်ယွၤဧၢ, သရၣ်သရၣ်မုၣ်လၢအဟ့ၣ်လီၤအသးလၢကစၢ်ဘီမုၢ်တၢ်ဖံးတၢ်မၤကအိၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကစၢ်ယွၤဧၢ, ဟ့ၣ်လီၤမၤစၢၤဒ်သိးကအိၣ်ဒီးသးလၢတၢ်ကွၢ်ဆၢၣ်မဲာ်ကစၢ် ကစၢ်ဘီမုၢ်တၢ်ဖံးတၢ်မၤဝံၤ သးလၢ အိၣ်ဒီးတၢ်တူၢ်တၢ်အသးလၢကစၢ်ဘီမုၢ်တၢ်ဖံးတၢ်မၤဝံၤဒီး ကတူၢ်တၢ်လၢကစၢ်ဘီမုၢ်တၢ်ဖံးတၢ်မၤ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်ကသ့အီၤ မၤစၢၤယွၤန့ၣ်တက့ၢ်. ခီဖျိအဝဲသ့ၣ်တၢ်ကွၢ်ဆၢၣ်မဲာ်ဒီးတၢ်တူၢ်တၢ်ဂိၤကစၢ်ဧၢ, ပှၤအါဂၤကစံၣ်တဲၤညါကစၢ်အစိကမီၤလၤကပီၤကဖျါထီၣ်ဒီး ပှၤအါဂၤကဆဲးတံၢ်တီလီၤလၢကစၢ်ဂီၤထံမဲာ်ညါ, တုၤလီၤကစၢ်ဒ်တၢ်အုၣ်က့ၤခီၣ်က့ၤကစၢ်အသိးကသ့အီၤကစၢ်ဧၢ, နဲၣ်လၢကျဲ ဟ့ၣ်ဘၣ်ဝဲတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ဖးသ့, ဟ့ၣ်ဘၣ်တၢ်စူၢ်စီဆှံဂၢၢ်ကျၢၤ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ကစၢ်ယွၤဧၢ, ကိးတီၢ်ဃ့တီၢ်တၢ်ဆူကစၢ်အဂီၢ် ကစၢ်ဧၢ, မုၢ်တနံၤညါပဝဲဒၣ် ထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဂ့ၢ်အကလုာ်ကလုာ်လီၤ. ကစၢ်ဧၢ, မၤစၢၤဘၣ်ပှၤန့ၣ်တက့ၢ်. ကစၢ်ဧၢ, လၢပတၢ်စူၢ်တၢ်နာ်ဝံၤ ပဒိၣ်ပပှၢ်စီလိာ်စီပၤန့ၣ်မ့ၢ်ဒၣ်ကစၢ် အတၢ်ဃုထၢဒီးအတၢ်ပာ်ထီၣ်လၢထံဖိကီၢ်ဖိအဂီၢ်န့ၣ်လီၤ. အဃိကစၢ်ဧၢ, မၤစၢၤဒ်သိး ပဒိၣ်ပပှၢ်လၢပၢထံအီၣ်ကီၢ်သ့ၣ်တဖၣ် ကအိၣ်ဝဲဒၣ်တၢ်အဲၣ် ထံဖိကီၢ်ဖိ ကအိၣ်ဒီးတၢ်ဃူတၢ်ဖိး ကအိၣ်ဒီးတၢ်အဲၣ်တၢ်ဃူတၢ်ဖိး တၢ်မုာ်တၢ်ခုၣ် ကအိၣ်ဒီးတၢ်အဲၣ်တၢ်တီတၢ်လိၤဒီး ကစၢ်ဧၢ, ပၢထံပၢကီၢ်လၢတၢ် ကစၢ်တၢ်ဘၣ်သးကသ့အီၤ ကစၢ်ဧၢ, နဲၣ်လၢကျဲဟ့ၣ်ဝဲတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ဖးသ့န့ၣ်တဖၣ်န့ၣ်တက့ၢ်. ကစၢ်ယွၤဧၢ, တၢ်ပာ်ထီၣ်ဒီးတၢ်ထုကဖံးန့ၣ်အိၣ်လၢကစၢ်အစုဝံၤလီၤ. ကစၢ်မၤဘၣ်ဒ်ကစၢ်ဘၣ်သးအသိးန့ၣ်တက့ၢ်. မ့မ့ၢ်ပဝဲဒၣ် ထံဖိကီၢ်ဖိသ့ၣ်တဖၣ်ကအိၣ် ဝံၤအဂ့ၤကတၢၢ်လၢပတၢ်အိၣ်မူဒီး ခီဖျိပတၢ်အိၣ်မူ ပှၤအါဂၤကစံၣ်တဲၤညါကစၢ်အစိကမီၤလၤကပီၤ အိၣ်ဖျါထီၣ်မၤစၢၤဘၣ်ပှၤန့ၣ်တက့ၢ်. ကစၢ်ယွၤဧၢ, ခါဆူညါပတၢ်အိၣ်မူကအိၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကအိၣ်ဒီး တၢ်စူၢ်နာ်စီဆှံဂၢၢ်ကျၢၤ ဒီးကွၢ်ဆၢၣ်မဲာ်တၢ်ကီတၢ်ခဲတၢ်တီလိၤန့ၣ် ကမံၤကသ့အီၤ နဲၣ်လၢကျဲ ဟ့ၣ်ဘၣ်ပှၤတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ဖးသ့ဒီးတၢ်စူၢ်နာ်စီဆှံဂၢၢ်ကျၢၤ ပတၢ်အိၣ်မူခါဆူညါစ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, ကိးတီၢ်ဃ့တီၢ်တၢ်ဆူကစၢ်အဂီၢ်, ကစၢ်ယွၤဧၢ, မၤစၢၤဒီးပပှၤကလုာ်သ့ၣ်တဖၣ်န့ၣ် မ့ၢ်တၢ်အိၣ်မူလၢထံတဘ့ၣ်ကီၢ်တဘ့ၣ် ဒ်ပှၤတကလုာ်တကလုာ်အသိးအဃိ ကစၢ်ယွၤဧၢ, တၢ်ဘျုးန့ၣ်ဘၣ်လီၤ. ကစၢ်မၤစၢၤဒ်သိး ကညီတကလုာ်အံၤ မ့ၢ်အဲၣ်တၢ်သးခုကစီၣ်တၢ်ဖံးတၢ်မၤလၢတၢ်ဖံးတၢ်မၤလၢကစၢ်လၢ ကညီကလုာ်အကျါဒီး ကစၢ်ယွၤဧၢ, ကစိာ်တၢ်သးခုကစီၣ်အါအါဂီၢ်ဒီး ပှၤကလုာ်ကညီတကလုာ်အံၤ ကဟဲထံၣ်တီလီၤဆူကစၢ်ဂီၤထံမဲာ်ညါဒီး တူၢ်လိာ်ကစၢ်ဒ်တၢ်အုၣ်က့ၤခီၣ်က့ၤကစၢ်အသိးဒီး ပကအိၣ်ဒီးတၢ်ထံၣ်တမံၤဃီ ပကအိၣ်ဒီးတၢ်နာ်တမံၤဃီဒီး ကစၢ်ဧၢ, ကအိၣ်ဒီးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်အုၣ်ကီၤပှဲၤမုာ်ဆိးပၢၤကသ့အီၤ ကစၢ်ဧၢ, မၤစၢၤဘၣ်ပှၤလၢတၢ်အိၣ်မူလီၤဆီဒၣ်တၢ် ကညီခရံာ်ဖိသ့ၣ်တဖၣ် ကအိၣ်ဒီးတၢ်သူၣ်ဆူၣ်သးဆူၣ် တၢ်ဂံၢ်တၢ်ဘါလၢလၢပှဲၤပှဲၤလၢကဖံးမၤမၤ တၢ်သးခုကစီၣ်တၢ်ဖံးတၢ်မၤလၢ ကညီတကလုာ်အကျါန့ၣ် မၤစၢၤဘၣ်ပှၤန့ၣ်တက့ၢ်. ဟ့ၣ်ဘၣ်ပှၤတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ဖးသ့ နဲၣ်လၢအကျဲမၤစၢၤဘၣ်ပှၤန့ၣ်တက့ၢ်. ကစၢ်ယွၤဧၢ, မၤစၢၤဘၣ်စ့ၢ်ကီး တၢ်အိၣ်ဖှိၣ်ပူၤအိၣ်ဒီး ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ကစၢ်ဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ် ကစၢ်မုၢ်လၢ်တၢ်လၢကစၢ်အိၣ်ဒီးပကိးတီၢ်ဃ့တီၢ်တၢ်ဆူကစၢ်အဂီၢ်လီၤ. ဒ်ကစၢ်မၤဘျါတၢ်သ့အသိး အိၣ်ဒီးအစိကမီၤလၤကပီၤဃုညီ ကစၢ်ဧၢ, မၤစၢၤဒ်သိးပှၤဘၣ်ဆူးဘၣ်ဆါသ့ၣ်တဖၣ်အံၤ ခီဖျိကသံၣ်ကသီတၢ်အီၣ်တၢ်အီလၢအီၣ်သ့ၣ်တဖၣ် ကစၢ်အစိကမီၤတၢ်ဆိၣ်ဂ့ၤအဃိ ကစၢ်ဧၢ, တၢ်ဆူးတၢ်ဆါတမုၢ်လၢ်သ့ၣ်တဖၣ် ကလီၤမၢ်ခဲလၢာ်ခဲဆ့ဒီး ကတိၤန့ၢ်က့ၤသူၣ်ဂ့ၤထံဂ့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးဆံးမူလၤလၤကပီၤက့ၤကစၢ်လၢကစၢ်တၢ်လုၢ်ပှဲၤဒီးတၢ်သူၣ်ခုသးခုကသ့အီၤ ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ဒီးအိၣ်ဒီးတၢ်ပှၤဘၣ်ဆူးဘၣ်ဆါလၢအိၣ်လၢတၢ်ဆါဟံၣ် ဒီးတနီၤနီၤဘၣ်ကွဲးအသးလီၤ. ကစၢ်ဧၢ, ဟ့ၣ်ဘၣ်ကသံၣ်သရၣ်သ့ၣ်တဖၣ်ကအိၣ်ဒီး တၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ဖးသ့ဒီး အတၢ်ဆိကမိၣ်တၢ်ကူၣ်တၢ်ဖးသ့ၣ်တဖၣ် ကမ့ၢ်တၢ်ဟဲကစၢ်နဲၣ်ကျဲဒီး ကစၢ်ဧၢ, တၢ်ကွဲးကါသ့ၣ်တဖၣ်ဒီးတၢ် ပှၤဘၣ်ဆူးဘၣ်ဆါသ့ၣ်တဖၣ် ကမ့ၢ်တၢ်ဟဲကစၢ်နဲၣ်ကျဲဒီး တၢ်ဆူးတၢ်ဆါသ့ၣ်တဖၣ်ကလီၤမၢ်ခဲလၢာ်ခဲဆ့ဒီး ပှၤဘၣ်ဆူးဘၣ်ဆါသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ် ကတိၤန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့အီၤ ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ဟ့ၣ်ဘၣ်ကသံၣ်သရၣ်သရၣ်သရၣ်မုၣ်သ့ၣ်တဖၣ် အိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အိၣ်ဒီးတၢ်သ့ၣ်ညါနၢ်ပၢၢ်တၢ်ကူၣ်ဘၣ်ဖးသ့ ဒီးကစၢ်အနဲၣ်ကျဲအဃိ ပှၤဘၣ်ဆူးဘၣ်ဆါသ့ၣ်တဖၣ်ကမၤ တၢ်ဆူးတၢ်ဆါသ့ၣ်တဖၣ် ကလီၤမၢ်ခဲလၢာ်ခဲဆ့ ကတိၤန့ၢ်သူၣ်ဂ့ၤထံဂ့ၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ် မၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤဧၢ, ဘူၣ်ထီၣ်ဘါထီၣ်ကစၢ်အံၤ ပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်သူၣ်ခုသးခုဒီး ကစၢ်တၢ်နဲၣ်ကျဲပၢဆှၢမၤစၢၤတၢ်ဘျုးန့ၣ်ဘၣ်လီၤ. ကစၢ်မၤစၢၤဘၣ်စ့ၢ်ကီး သရၣ်လၢအကဟ့ၣ်ခီဟ့ၣ်နီၤဝဲအတၢ်လဲၤခီဖျိသ့ၣ်တဖၣ်န့ၣ် ခီဖျိကစၢ် အတၢ်နဲၣ်ကျဲကစၢ်ဧၢ, ကစိာ်ပကဒိးန့ၢ်ဘၣ် တၢ်ဂံၢ်တၢ်ဘါသးအံၤဝဲလၢပှဲၤဒီး ကစိာ်မုာ်စိာ်ဂဲၤလၢပတၢ်မုၢ်ဂၤဆှၢကသ့အီၤစ့ၢ်ကီး ပ ပၢဘၣ်ပတၢ်ဆိကမိၣ်ဆိကမးခဲလၢာ်ခဲဆ့န့ၣ်တက့ၢ်. ဒီးကစၢ်မၤစၢၤဘၣ်အီၤစ့ၢ်ကီးလၢတၢ်မုၢ်ဂၤဆှၢတၢ်ဖံးတၢ်မၤပူၤန့ၣ်, ကစၢ်ဟုဘံၣ်ကယာ်ဘၢဘၣ် ကစၢ်စီဆှံဒံးစ့ဖီလာ်န့ၣ်တက့ၢ်. တၢ်ကူၣ်တၢ်ဖးသ့ၣ်တဖၣ် ကမ့ၢ်တၢ်ဟဲနၤတၢ်နဲၣ်ကျဲဒီးကဲထီၣ်လုၢ်ဒီးဘၣ်ဘၣ်ဖိးလၢကစၢ်တၢ်ဆိၣ်ဂ့ၤအါအဂီၢ်, ဒီးအိၣ်မူအလီၢ်ပီအါထီၣ်ကစၢ်ဘၣ်သးပူၤ, အိၣ်မူအါထီၣ်ကစၢ်ဖံးတၢ်မၤပူၤသ့အီၤစ့ၢ်ကီး မၤစၢၤဘၣ်န့ၣ်တက့ၢ်. မၤစၢၤဘၣ် ဖိမါဟံၣ်ဖိဃီဖိ ကအိၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤ, စံးဘျုးမၤလၤကပီၤကစၢ်အါထီၣ်လၢကစၢ်ဘီမုၢ်တၢ်ဖံးတၢ်မၤကသ့အီၤစ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်ယွၤဧၢ, ပျၢ်လီၤကွၢ်အံၤဘၣ်ဆၣ်လၢတပှဲၤသ့ၣ်တဖၣ်ဒီး တူၢ်လိာ်ပတၢ်ဘူၣ်ထီၣ်ဘါထီၣ်အံၤ, တူၢ်လိာ်ပတၢ်ကိးတီၢ်ဃ့တီၢ်အံၤ, တူၢ်လိာ်စံးဘျုးစံးဖှိၣ် မၤစီဆှံဒ်ကစၢ်ဘၣ်သးအသိး, လၢနဖိခရံာ်မံၤတက့ၢ်. အိၣ်လၢမူခိၣ်သးသုးမုၢ်ယွၤသ့တၢ်လၢပၢ်ကစၢ်ယွၤဧၢ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢကတဲာ်ကတီၤဟ့ၣ်ခွဲးဟ့ၣ်ယာ်ပာ်မူဒံးပှၤ, လၢပကအိၣ်ဘၣ်လၢခရံာ်အပူၤလၢအဝဲဒုးလၢထီၣ်ပှဲၤထီၣ်ဝဲဒၣ်လၢပဝဲသ့ၣ်တဖၣ်ပဂီၢ်အံၤ, ဘါထုကဖၣ်ဘၣ်, စံးထီၣ်ပတြၢၤဘၣ်, ဘိၣ်ဘံလိာ်ဘၣ်သးလၢတၢ်ထုကဖၣ်အအိၣ်န့ၣ်, ကစၢ်ဧၢ, နကဆိၣ်ဂ့ၤဘၣ်ယွၤအပှၤမုၣ်လၢတဂီၤညါအံၤ တီခိၣ်ရိၣ်မဲပှၤ, ဒီးယွၤအပှၤမုၣ်လၢဟဲဒီးသုးဘူးသးလၢကစၢ်ခီၣ်ထံးမဲာ်ညါလၢသရိာ်စိမိၤပူၤကိးဒံနီၢ်ဂၤဒဲး, ဃုာ်ဒီးယွၤအပှၤဂီၢ်မုၢ်လၢအိၣ်လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, ထံကီၢ်တဘ့ၣ်အလိၤ, လီၤဆီဒၣ်တၢ်ခဲအံၤလၢတၢ်ကိၢ်ဆၢကတီၢ်အဃိ သူၣ်က့သးပှၢ်ဒီးဖိဆံးသ့ၣ်တဖၣ် ယွၤကဘိၣ်ဘံအီၤ, ဒီးပဝဲယွၤအပှၤမုၣ်လၢအိၣ်လၢကစၢ်မဲာ်ညါကိးဂၤဒဲး, လၢတၢ်သးတဖျၢၣ်အဃိအံၤန့ၣ် တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤဒီးပှၤကိးဒံနီၢ်ဒဲး ထုးထီၣ်တက့ၢ်. ခဲမုၢ်ဆ့ၣ်နၣ်ရံၣ် 10 ပကထံၣ်လိာ်က့ၤပသးလၢတၢ်ဘူၣ်တၢ်ဘါ.